လီၤဘူးဒၢလီၤမံ ကၠီဖီဂၤအံၤ စၢၤ တုၤလီၢ်ခီဆၢ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘံၣ်မုၢ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖုလၢလၢ်လၢထး လၢအဘူးလၢအသံကိးလၢဂၤကိးလၢတီၤဒီး တၢ်ဆၢကတီၢ်လၢမုၢ်နၤခီတၢ်နညါအံၤ အမုၢ်နံၤမုၢ်သီ 7 လါ 14 ထီၣ်ဝဲဒၣ် သၢသီ 2164 လၢတၢ်ဆၢကတီၢ် 8 နၣ်ရံၣ်အဘျဲၣ် 4 နၣ်ထံလံ. မုၢ်လွံၢ်နံၤ မုၢ်ယဲၢ်နံၤ တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ် ယတိၢ်နီၣ်လီၤသးလၢတၢ်တိဒိၣ်တိကၠိ တၢ်တဲသကံၢ်တဲသကိး တၢ်ဆိမိၣ်ဆိကမိၣ် တၢ်ဆိကမိၣ်ကယၤ လၢဒိၣ်ထံဆံလၢတၢ်ဆၢကတီၢ်လၢမုၢ်နၤခီ ဘူးထီၣ်လၢပကမံၤ လၢမုၢ်လွံၢ်နံၤမုၢ်ယဲၢ်နံၤ 8 နၣ်ရံၣ်တုၤလၢ 9 နၣ်ရံၣ် လၢစရၣ်နံၤဝံဒယိ FM 103.50 megahertz လၢဃိာ်ခီၣ်ထံး စရၣ်နံၤဝံဒယိ FM 104.50 megahertz လၢဝးဖဲဟံၣ် အိၣ်ဝဲဒၣ်လၢ ท่านอาจารย์ พระครูสมุทร พระครูสมุทร วิสุวัฒน์ วรกิจโจ အဝဲဒၣ်ဟံးန့ၢ်တၢ်စီၣ်တၢ်ဆဲလၢဃိာ်ခီၣ်ထံး ပျၢ်ထီၣ်ဝဲဒၣ်လၢဝ့ၢ်ကံၢ်မဲပူၤ ဒီးတတီၤဒီးလၢ တၢ်လၢဝ့ၢ်ပူၤ ဒီးတၢ်ဆၢကတီၢ် ကိးမးနွံ ဒီးတၢ်ဆၢကတီၢ်တၢ်နံၤညါအံၤ ပဟဲ တိၢ်နီၣ်လီၤသးမုၢ်ကီၢ် ဒ်သိးတၢ်သးကွံာ်ဝံၤဘၣ်လၢ လဲၤထၢထူရၣ် ဒီးက့ၤထီၣ် ဒီးတၢ်ဆၢကတီၢ် 8 နၣ်ရံၣ်ဘျဲၣ် ဒီးတဘၣ်နီတမံၤ တၢ်ညါတဲလီၤသးဒီး ကၠီယိၤ ဒီးခဲန့ၣ်သးအိၣ်လၢခီခီနီ တစိၢ်ပကထိလၢသးတဲသကိးဒီး ကၢ်ခီမဟါန့ၣ် တဲသကိး တၢ်နံၤညါဆိကမိၣ်တဲသကိးလၢတၢ်ခုၣ်ထီၣ်လၢတၢ်အိၣ်တၢ်ဆိးတီၢ်ခဲအံၤ สถานการณ์ปัจจุบัน တၢ်ခုၣ်ထီၣ်တမံၤတမံၤတကးတကး ဘၣ်မံဘၣ်စၢ်ဒီး လၢအဂ့ၤအိၣ် လၢအမုာ်သူၣ်မုာ်သးအိၣ် လၢတမုာ်သူၣ်မုာ်သးဘၣ်အိၣ် ဘၣ်ယိၣ်သးအုးအိၣ် အိၣ်ဘျုးလၢမံၤဘျုးလၢကး လၢအဆိတုၤလၢ ဘျုးလၢနံၤလံ ပတန့ၢ်ရဲၣ်လီၤကျဲၤလီၤ ပတန့ၢ်ဘိးဘၣ်သ့ၣ်ညါ ประกาศอนุโมทนา ဘၣ် လၢပဟဲမၤဘူၣ်မၤဘါတၢ် လၢสถานีวิทยุ မ့ၣ်အူပှ့ၤ လီၤဆီဒၣ်တၢ်ခဲမ့ၣ်အူပှ့ၤ အံၣ်တနဲၣ်ပှ့ၤ ဘၣ်လီတလါတမၢဘျဲၣ်ခံမၢ တလါ လီၤမၢခံမၢခံမၢကမၣ်လၢ လီၤဝဲနံၤလံနီၤ မုၢ်ဂၤစးဒါမိၢ်လၢဃိာ်ခီၣ်ထံးခံပီၢ်, မုၢ်ဂၤစူၤလါလါမိၢ်လၢဃိာ်ခီၣ်ထံးဒီးခံပီၢ်ယဂၤ ခံပီၢ်, ဂီၤမုၢ်ဂၤကျၢထူမိၢ်တပီၢ်, ဖါတံၢ်စံငၢတၢ်ကဲတပီၢ်, မုၢ်ဂၤဖံမဲခါမိၢ်လၢဝၤစုကိၣ်ခံခံပီၢ်, ဃီဃီဒီးအံၤဂၤ မၤမိၢ်ဂီၤအိၣ်မုၢ်ဂၤ နၢ်စူမိၢ်, မုၢ်ဂၤနၢ်စူမိၢ် မိၢ်ဂီၤ, ဖံနၢ်စူဟဲကးလၢကါဒီးဟဲဆီၣ်ဝဲ, လၢမုၢ်ဂီၤဒီးတပီၢ်, အန့ၣ်လၢဝဲနံၤလံနီၤ, တန့ၢ်ဘိးဘၣ်သ့ၣ်ညါ, လၢစ့ဘျုးစ့ဖှိၣ်အနုမောဒနာ, ဘၣ်ဂၤဟ့ၣ်လၢပှၤပတန့ၢ်ဘိးဘၣ်ဘၣ်ကိးတနီၤဧါ, ဒ်လဲၣ်ကးဒ်လဲၣ်ခီဒီး စ့ဘျုးစ့ဖှိၣ်အနုမောဒနာ ပတကိးထီၣ်နမံၤဘၣ်, ဘၣ်ကိးဝဲဘျီဘျီက့ၤနီၤ, အန့ၣ်တၢ်ဆၢကတီၢ်လၢတၢ်တနံၤညါအံၤဒီး တၢ်ကၠိစလဲၣ်ဝဲဒၣ်န့ၣ် သၢနံၤလံ, သၢနံၤလံ, အလီၢ်ခီနံၤ ယီထီၣ်ဒိၣ်ဆံးဒိၣ်ဆံး မုၢ်ဟါလီၤပာ်ခီ, တနံၤညါဒီး ကၠူကၠူစီစီ, ကၠူကၠူစီစီ စီၤနံၤကျၢၤ ဒီးတၢ်ဆၢကတီၢ်လၢဆံးမုၢ်ဆံးဆၣ်ကပျၢ်လီၤအမဲာ်ဧါ, တၢ်ဆံးမုၢ်ဒ်နီၤ ဆံးမုၢ်ထီၣ်, ဆံးမုၢ်ထီၣ်ဆံးဆၣ်မ့ၢ်စံး, မၤစၢၤအသးလၢနီၢ်လၢ ညၣ်စဘံ အန့ၣ်နီၤ, အန့ၣ်တၢ်ဆၢကတီၢ်လၢတၢ်နံၤညါအံၤ ယကၠိဒီးပကတဲစကံၢ်တဲစကိး ဒီးတၢ်ဆိကမိၣ်တၢ်ဆိကမိၣ်တၢ်ဆိကမိၣ်ကယၤ တမံၤတုၤကၢ်တုၤ မံၤတုၤကၢ်တုၤ, နကွၢ်လၢကၠီယိာ်န့ၣ် တခဲန့ၣ် အတၢ်ဖျီမ့ၢ်တဖျီဒ်လဲၣ် အိၣ်လဲၣ်တီလဲၣ်, ဒ်လဲၣ်ကၢ်ဒ်လဲၣ်ခီ, ဒီးပက န့ၣ် တိဒိၣ်တိကၠိတဲ စ စကံးစကီးဒီးကွၢ်ကွၢ် လၢတၢ်ဆၢကတီၢ်လၢမုၢ်နၤခီနၤညါအံၤ တိၢ်တၢ်တဂၤဘၣ်ဘျီ အဂၤ တပီ အဂၤ ควบคุมက့ၤဘၣ် ထိဒီးကွၢ်ကွၢ်မ့ၢ် အတၢ်ချုးတချုးလၢအတီတဘၣ် အတံၤတတံၢ်လၢကဲတဘၣ်ဘၣ် မ့ၢ်ကဲဘုခီဒီး အဂၤ မ့ၢ်ဟံးဝဲခီဒီးကညီတၢ်ချုး တၢ်မ့ၢ်တချုးဒီးတဘၣ်နီတမံၤ တၢ်ဆၢကတီၢ် လၢမုၢ်နၤခီတၢ်နၤညါအံၤ အတလၢပစဲဘၣ်စဒဲဘၣ် တၢ်တချုးဘၣ်ကါ လၢတဘၣ်နီတမံၤ မ့ၢ်တချုးဘၣ် တၢ်ခဲအံၤ တဟံးန့ၢ်ဝဲဘၣ် တဟံးဒီးဆိ မုၢ်ခီၣ်တိဒိၣ်လံ တဲဝဲဒၣ်တၢ်ချုးအဲၣ် တဲဝဲ တၢ်ချုးအဲၣ်ဒီးမ့ၢ် အပ့ၤဒီး အဂၤ အ Facebook ဒီးဒုး ပက ကးဒီးကွၢ် ခီဒီးကွၢ်လၢကၠိနီၤ မ့ၢ်ဝဲထိခံပှၤ လၢတၢ်ဆၢကတီၢ်နံၤညါအံၤ န့ၣ်တၢ် ပကတဲဆိနီၤ ပတဲဆိ ကလၢာ်အံၤတကၠိဒီးမ့ၢ် အဂၤထိခီပှၤဒီး ပက အဂၤ တိဒိၣ်တိကၠိဒီးတထံၣ်ဒီး တၢ်ကတိၤလၢပက တဲစ့ၢ်ကီးလၢနံၤညါအံၤ ဆိကမိၣ်တဲလၢဒ် တၢ်အိၣ်တၢ်ဆိးလၢတီၢ်ခဲအံၤန့ၣ် ပနၢ်ဟူဘၣ်တၢ်ကစီၣ် တၢ်ကစီၣ်တမံၤတမံၤတစၢ်တစၢ် ဘၣ်မံၤမံၤဘၣ်စၢ်စၢ်ဒီး လီၤဆိကမိၣ်က့ၤနီၤ, လီၤဆိကမိၣ်က့ၤ, ကၠီယိာ်သတးချုးလံ, သတးချုးလံ, ထိဒီးကွၢ်ဘျီ, သတးချုးလံတမ့ၢ်, သတးချုးလံဒီး တလီၤပစဲးဒီးဘၣ်, ခါစဲး, လီၤတူၢ်လီၤခီဆၢ, လီၤဆူညါတၢ်တချုးဘၣ်န့ၣ် တချုး, ထိနၤ ရၤလီၤလံ, ဆိကမိၣ်မ့ၢ်ကတဲဒီးမုၢ်ကီၢ်ဖးစံၣ်လံဒီး ကကြၢးဒီးဖးစံၣ်ဆိကမိၣ်, တိဒိၣ်တိကၠိဒီးခဲနအိၣ်ဖဲလဲၣ်အံၤ ဆိကမိၣ်ဒ်သိးတဲနၤန့ၣ် မုၢ်ကီၢ်န့ၣ် ယဘျီလၢတၢ်ခုၣ်ထီၣ်လၢတၢ်တီၢ်ခဲတမံၤတမံၤတစၢ်တစၢ်န့ၣ်, ခဲန့ၣ်, လီၤဆီဘၣ်ပတဲတမံၤတစၢ်တုၤခါဆၢ, လၢတီၢ်ခဲခါဆၢပကနၤနအိၣ်ဖဲလဲၣ်အံၤတခဲ လၢစပတီနီၤ, လၢ ကီခီနီၤ ခီခီနီၤ, တမ့ၢ်, လၢဆံပူၤနီၤ, လီၤမၤသးဒ်လီၤ လၢန့ၣ်မူခိၣ်စူၤကၢ် ခံနံၤသၢနံၤလံဒီး, မဟါလီၤခီန့ၣ် စူၤဟဲဒီးကလံၤစိးဂီၤ ထိၣ်ဖိဆီဖိမံလၢစ့ခံန့ၣ် လီၤလူၤလၢထဲဆွဲ, လၢန့ၣ်စူၤယၤ, ကၠိသၢနံၤလံန့ၣ်လီၤ, ဆိဝဲကမၤဝဲနွံနံၤနွံနၤ ဆံမုၢ်ဆံဆးကပျၢ်လီၤ အမဲာ်အတီတဘၣ်ဝဲ, ဒ်န့ၣ်လီၤတခါန့ၣ် အိၣ်ဘၣ်လၢမံလၢပှၤအလီၢ်လၢ တၢ်ဆၢကတီၢ်ဟဲတုၤဒၣ်ဝဲဒီး ကမၤဒၣ်ဝဲစ့ၢ်န့ၣ် ဆံမုၢ်ထီၣ်လံဒီး တၢ်တခါအံၤန့ၣ် ဆံမုၢ်ဒ်ဆံဆးန့ၣ် ကပျၢ်လီၤမဲာ်မး, မ့ၢ်ယၤ, အံၤန့ၣ် မုၢ်ဂၤဖါတံၢ်ဖံဖုလၢကနၣ်ဝဲထံယကလုၢ်လီၤမဲာ်မံလၢလံဧါ, ကကနၣ်ဝဲ ဖးရါယကၤ တကၠိၣ်ဒီးဘၣ်, ဘိးဂၤနၢ်ထံတဆံ ပကပၢၢ်စးဒီးဘၣ်ခဲကီၢ်တကဲး, တခဲဘၣ်တဲ ဖဲလၢဒ်န့ၣ်န့ၣ် ဆိကမိၣ်တၢ်တဟါညါ ပတဲကွၢ်ကါတၢ်ဒ်မး ကစၢ်စီၤကါ တဲကွၢ်ကါဒီးမုၢ်ဂၤဖါတံၢ်ဖံဖုလၢကနၣ်ဒီးဝဲထံယကလုၢ်လီၤနီၤ, တဲ တုၤလၢမုၢ်ဆၢ တုၤလၢလါဆၢ တုၤလၢနံၣ်ဆၢ တုၤလၢလါဆၢမး, ဒီး တၢ်ဘီကုၢ်တၢ်ဒီးခုၣ်တၢ်အိၣ်ဝဲဒၣ်တမံၤဘၣ်တမံၤ တစၢ်ဘၣ်တစၢ်, လၢဒ်န့ၣ်န့ၣ် ဆိကမိၣ် ပတဲမတၤလၢယဲ တုၤလၢ တၢ်စူၤဘၣ်စီစ့မး တၢ်ခုၣ်တၢ်လၢ အကအိၣ်ဒၣ်ဝဲနီၤ တၢ်ဘၣ်တ့ခါန့ၣ်မး ဘၣ်ဆၣ်န့ၣ် ဒ်သိးလၢကစၢ်စီၤကါတဲခါန့ၣ် တၢ်ဟူလၢထံလၢကီၢ် အမၤခဲမ့ၢ်ကမၤသးဒ်လဲၣ်လဲၣ် ပတဲကွၢ်ကါနီၤ ဝဲကါနီၢ်နီၢ်န့ၣ် တၢ်မိၣ်စံးကွၢ်အကါသးလၢဖံဖုနီၤ မုၢ်ဂၤဖါတံၢ်လၢအကနၣ်ဝဲထံယကလုၢ်လီၤလဲၣ်န့ၣ် တၢ်ခုၣ်ထီၣ် ဒ်သိးတၢ်ဟူးတၢ်ဂဲၤလၢထံလၢကီၢ်ဂ့ၤဂ့ၤနီၤ လၢမုၢ်ဘီကၠီပၤဂ့ၤမး လၢမုၢ်ဒိၣ်ဘီဒိၣ်လၢန့ၣ် ယကနၣ်ဘၣ်လၢမုၢ်ဂၤဖါတံၢ်လၢန့ၣ် အကွၢ် အဟဲတၢ်ကစီၣ်ကဒါဃီမး. မ့ၢ်ကွၢ် ဒီးခဲန့ၣ်တၢ် ဖဲလၢဒ်န့ၣ်န့ၣ် အဝဲဒၣ်ထံၣ်ဘၣ်မုၢ်မဲာ်လၢညါ လါမဲာ်လၢညါ တၢ်တခါန့ၣ် အကွၢ်ဝဲဖျါဒ်လီၤ ထံၣ်ဝဲဒ်လီၤ ဆိကမိၣ်ဒ်လီၤ တၢ်မူစံညါစါက့မး တခါန့ၣ် ဝဲဒၣ်တခီဒီး ပခုဒီးလၢခံ ပှၤညီတဲဒၣ် ခိၣ်ထံဘီၣ်ဆၣ်နၢ်ပှၢ်ဘူးဒ်ဒီး ဘၣ်တခါခါန့ၣ်န့ၣ် ဆိကမိၣ်ဒ်လၢဆိကမိၣ်တဘူးအီၤမး. ဖဲလၢဒ်န့ၣ် ယဆိကမိၣ်ဒ်လီၤလီၤ တၢ်ဆၢကတီၢ်ခါန့ၣ်န့ၣ် တၢ်ဟူးတၢ်ဂဲၤစ့ၢ်ကီးန့ၣ် အကကဲ တၢ်ကမဲာ်တမံၤဧါ, လၢတၢ်ကဆီလဲၤစ့ၢ် မ့ၢ်ကကဲတၢ်ဆၢကတီၢ်တမံၤဧါ, လၢတၢ်ကဆီလဲၤပျံၤတလဲၤစ့ၢ်မး. အန့ၣ်ခါန့ၣ် ဒ်သိးလီၤဆီဒ်သိးတၢ်ဟူးတၢ်ဂဲၤလၢဖိဒံဖိသၣ်ဂ့ၤမး ဂဲၤထံဂဲၤကီၢ်ဂ့ၤ ပှၤပၢထံပၢကီၢ်ဂ့ၤ တၢ်တကျါန့ၣ် မ့ၢ်တၢ်ခါန့ၣ် ယကနၣ် နမ့ၢ်ကနၣ်တံၢ်ကနၣ်တံၢ်န့ၣ် ပှၤကညီလၢ ပမ့ၢ်ပှၤလၢ နၢ်ဟူဘၣ်လံာ်ဖိထါဖိ နၢ်ဟူဘၣ်ပီလၢပံာ်ပီလၢပျၢၤလၢန့ၣ် ယကနၣ်အအီၣ်ဝဲခီဖျိဒၣ်ဃီ. အန့ၣ်ယၤဒ်သိးတၢ်ခုထီၣ်တမံၤတမံၤတကးတကး ပကတဲကးတမံၤတမံၤခဲကၠိမးနီၤ ဘၣ်ဘျီ ပတဲ တၢ်လၢတၢ်ခုထီၣ် တၢ်ခုထီၣ်ရးမး ခုထီၣ်ခုလီၤ ပမ့ၢ်တမၤလၢအခုၣ်ဆၢဘၣ် ဘၣ်ဘျီ အက အကလဲၤနီၢ်ဆီထီနီၢ်ဆီနီၤ ပကတဲဆိဒ် ပတဲဆိလၢအဂၤတၢ်ကစီၣ်ခဲကၠိ တၢ်ကစီၣ်ပကလၢ ข่าว န့ၣ် ပမ့ၢ်တဲတၢ်ကစီၣ်န့ၣ်နီၤ လၢပျၢၤ ပမ့ၢ်ထိၣ်စကြီဒီးတၢ်လၢပျၢၤဒီးတၢ်ခဲမး လၢညါခါန့ၣ် ပှၤကညီပကနၢ်ဟူဘၣ်တၢ်ကစီၣ်တမံၤတမံၤန့ၣ် အတပအိၣ်ဝဲနီၤ ဒ်သိးနအိၣ်လၢစံၣ်ဃီအိၣ်လၢဒၢလီၢ်နီၤ ပစးလၢပကနၢ်ဟူတၢ်တမံၤဘၣ် ပတဲခီ စးလၢကတုၤနၤန့ၣ်ဘၣ် နီၢ်ကတုၤဝဲ တၢ်ခဲန့ၣ် တၢ်ခုထီၣ်တမံၤတမံၤဒီး ဒ်သိးညီ စကုၤညီခုထီၣ်ခရၣ် တုၤညီလၢပှၤတကစၢၢ်ကိၣ်လိသ့ၣ်ညါလၢဆွ့န့ၣ် မ့ၢ်ကလၢတၢ်ကစီၣ်တမံၤတမံၤန့ၣ်န့ၣ် အအိၣ်ဒီးအနီၢ်ကီၢ် အအိၣ်ဒီးအကူၣ်တၢ်လီတၢ်န့ၣ်န့ၣ် ဘၣ်ဒ်သိးပတဲအဂၤ မ့မ့ၢ်လၢ တၢ်စိတၢ်ကမီၤပက မဲာ်ချံပှိ နၢ်ပှိ ပကဟူထံတၢ်ထံန့ၣ် တခဲန့ၣ် မ့ၢ်လၢ ထံၣ်လၢဆွဲ နၢ်ဟူလၢဆွဲ သ့ၣ်ညါလၢဆွဲ ကန့ၣ်န့ၣ် ဒ်သိးလၢ မ့ၢ်ယကနၣ်တခါန့ၣ် အိၣ်ဒံးတထံၣ် ကစၢ်စီၤကၤတဲတခါန့ၣ်နီၤ နူပှိနၢ်ပှိမဲာ်ထံၣ် နခါန့ၣ်မး အိၣ်ဒီးဝဲတခါဘၣ်တၢ်တဲနီၤ ဖဲလၢဒ်န့ၣ်န့ၣ် ပှၤကညီလၢညါတဲဒၣ် ကိၣ်လိာ်နၢ်ထးကွၢ်နၢ် ပနၢ်က့ၤန့ၣ် အိၣ်က့ၤမး ကိၣ်လိာ်နၢ်ထးကွၢ်နၢ်န့ၣ် နအီခီညီညီစ့ၢ်ကီးန့ၣ် ပှၤကညီဖိန့ၣ် တ့ၢ်တၢ်ဂီၤစမီထီဖဲနၢ်ဘျီန့ၣ် ကးထီၣ်တဆဲးလၢၤဘၣ်. ကိၣ်လိာ်နၢ်ထးကွၢ်နၢ် ကဟဲတုၤတၢ်ကစၢ်ခီန့ၣ် တၢ်ကိၣ်လိာ်လၢန့ၣ် ထးကွၢ်ဂၤနၢ် ကးထီၣ်တဆဲးလၢၤဘၣ်. တဲဘၣ် ဘၣ်ဆၣ်န့ၣ် ယဆိကမိၣ်လၢဒ်ကစၢ်စကၤန့ၣ် မ့ၢ်တဲလၢတၢ်ကစီၣ်ခါန့ၣ်မး တၢ်ကစီၣ်ခါန့ၣ် ယဆိကမိၣ်ပုၢ်ဖိဝဲၢ်ဖိမုၢ်ဂၤဖါတံၢ်တၢ်ဟဲခါန့ၣ်န့ၣ် ပှၤတဲခါန့ၣ်န့ၣ် တမ့ၢ်ဟဲတဖုဘၣ်. ဟဲလၢ วิทยุ ကလုာ်လီၢ်အိၣ်က့ၤ, ဟဲလၢ TV အိၣ်က့ၤ, ဟဲလၢ YouTube အိၣ်လၢက့ၤ, ဟဲလၢ Facebook အိၣ်က့ၤ, ဟဲလၢ Line အိၣ်က့ၤ, ဖဲလၢဒ်န့ၣ်န့ၣ် အဂ့ၤဝဲအၢအိၣ်မး, အဘျုးအိၣ်, အဘၣ်ယိၣ်အိၣ်, တၢ်ခါန့ၣ်န့ၣ် ပကဘၣ်ကွၢ်ဒ်လဲၣ်ကလီၤ, ပကဘၣ်မၤဒ်လဲၣ်ကလီၤ, လၢပမုာ်အီၤစုအီၤလၢအကကဲဘျုးကဲဖှိၣ်အီၤ တဘၣ်ကိၢ်ဘၣ်ဂီၤဘၣ်ကန့ၣ်န့ၣ် တခါန့ၣ် ပှၤမံၤပှၤပှၢ်လၢညါအိၣ်တဲဝဲတခါ ကစၢ်စီၤခါ အတဲဝဲဒၣ် ယလဲၤကဲအံၤ မ့ၢ်နၢ်ဟူတၢ်စီၣ်တဘၣ်စဲးတမုာ်န့ၣ် နဆီၣ်တနံၣ်ဆီၣ်တနၢၤက့ၤအီၤ, ထိၣ်ပှ့ၤနကလုၢ်ပှ့ၤဘၣ်မံၤတဂ့ၤ. အနီၢ်နီၢ်န့ၣ် တၢ်တခါန့ၣ် ယဆိကမိၣ် ဘၣ်ခါန့ၣ် အကစိာ်ဟ့ၣ်စိာ်ဟ့ၣ်စီ တဲကွံာ်လၢ မ့မ့ၢ်တခါဒီးကွၢ်တံၢ်ကွၢ်ဆါကွၢ်ဧါ. မ့ၢ်နၢ်ဟူတၢ်ဒီးတမ့ၢ်လၢပျၢ်တထံၣ်ဃီဘၣ်, မ့ၢ်နၢ်ဟူတၢ်ဒီးတမ့ၢ်လၢတဲတီၤတထံၣ်ဃီဘၣ်, ကန့ၣ် ယကနၣ် အခီပညီကအိၣ်လၢဒ်န့ၣ်ကွၢ် ပတသ့ၣ်ညါမး. လုၢ်လၢ်က တဲ တၢ်စီၣ်မ့ၢ်တဘၣ်, အစီၣ်မ့ၢ်တဘၣ်စဲးမ့ၢ်တန့ၣ်န့ၣ် ဆီၣ်တနံၣ်ဆီၣ်တနၢၤန့ၣ်တဂ့ၤ, ထိၣ်ပှ့ၤနကလုၢ်တဂ့ၤ ပှ့ၤဘၣ်မံၤတဂ့ၤမး. မ့ၢ်ဒီးလၢတၢ်ကစီၣ်န့ၣ် အံၤခါန့ၣ် ပတဲကီးကါဒနၤမး. မုၢ်ဂၤဖါတံၢ်ဖံဖုလၢမ့ၢ်ကနၣ်လီၤဒီး တၢ်မိၣ်မုာ်စါ အဆိကမိၣ်ဒ်တထံၣ်, မ့ၢ်ဆိကမိၣ်ဒီးထိဃီပှၤစ့, တဲစကံၢ်စကီလၢလၢစ့. တၢတခါ, တၢ်ကစီၣ်လၢနနၢ်ဟူန့ၣ် အကဲတၢ်လၢအကဲဘျုး မ့ၢ်အကဲတၢ်လၢအလီၤပံာ်လံ မ့ၢ်အကဲတၢ်လၢအလီၤဘၣ်ယိၣ်လီၤ. ဒ်သိးအဒိ ဒ်သိး အဒိဘျုးအစၢ်လၢတၢ်ပတဲလၢတၢ်နီၢ်ကီၢ်လၢအခုၣ်ထီၣ်မး, ဒ်သိးအဒိဒ်သိး လၢအပူၤကွံာ် ဘၣ်ဃးတၢ်ကၠူတၢ်ဆါဒ်သိးပတဲအဂၤ ပဆံၣ်ဘၣ်စံန့ၣ်မးနီၤ, တၢ်ကစီၣ်ဒီး အတဲလၢအဂ့ၤ, အဂ့ၤဒီးဂ့ၤ ပဘၣ်မၤ, ပတဲလၢတဂ့ၤအိၣ်ဒီးတဲတတုၤမၤတဂ့ၤ မၤတဂ့ၤ အီၣ်ပလံၤဒီးဝဲဒၣ် အန့ၣ်တၢ်ကစီၣ်ခဲလၢာ်န့ၣ် အိၣ်ဒီးအဂ့ၤတဂ့ၤ ပကဘၣ် ပဘၣ်မုာ်အီၤဒ်လဲၣ်ကၢ်လီၤ ပကဘၣ် အဂၤသ့ၣ်ညါအဘျုးဒ်လဲၣ်ကၢ်လီၤ. တခါန့ၣ်လၢဒ်ကစၢ်စီၤကါ တခါန့ၣ် ယဆိကမိၣ်လၢဒ် ပတဲလၢအဂ့ၤ ပတဲလၢတဂ့ၤမး တၢ်လၢန့ၣ်ခါန့ၣ်န့ၣ် အကဲတၢ်ကစီၣ် လၢတဂၤဒီးတဂၤန့ၣ်န့ၣ် နၢ်ဟူဘၣ်ဝဲထံၣ်ဘၣ်ဝဲ ဖဲလၢဒ်န့ၣ် ယဆိကမိၣ်မ့ၢ်စ့မ့ၢ်ဘၣ်န့ၣ်န့ၣ် လၢဒ်အံၤ ပဃုကွၢ်သ့ၣ်ညါထီၣ် တၢ်ကၠိတၢ်ဆါ တၢ်ဘၣ်တမုာ်ချါထါလၢအစးထီၣ်ခါန့ၣ်မ့ၢ် အနီၢ်နီၢ်န့ၣ် အခုၣ်ဒီးဒ်လဲၣ် ပကနၣ်ပမ့ၢ်သ့ၣ်ညါခီၣ်ထံးန့ၣ်န့ၣ် ပပလီၢ်ပဒီကစ့မး အန့ၣ်ညါ ပကဘၣ်ပလီၢ်ဒ်လဲၣ်ကၢ်လီၤ ဘၣ်ဃုခီၣ်ထံးခီၣ်လိၤ ဖဲလၢဒ်န့ၣ် ပဆိကမိၣ် ဘၣ်တခါပတဲတၢ်အၢတခါန့ၣ် COVID ဒီး COVID COVID ဒီးမ့ၢ်ကၢ်ဒီးလီၤ တၢ်ဘၣ်တမုာ်ချါထါန့ၣ်န့ၣ် အက့ၢ်ပှီၢ်မၤစၢၤလီၤ ခုၣ်ဒီးခီၣ်ထံးလီၤ ပတဘီသ့ၣ်ညါ ပနၢ်ဟူလၢ ဘီတၢ်စရီအခါန့ၣ်မး တၢ်စရီတၢ်စဲအခါန့ၣ် ဒီးခဲန့ၣ် တၢ်ကစီၣ်တမံၤတမံၤန့ၣ် ပနၢ်ဟူတၢ်န့ၣ် ပနၢ်တထံၣ်ဃီတပ့ၢ်ဘၣ် နၢ်တထံၣ်ဃီတပ့ၢ် လီၤဆီဝဲဒၣ်လၢ Face လၢ Line န့ၣ် ဘၣ်မ့ၢ်ဘၣ်စၢ်ကဲတၢ်ကူၣ်တၢ်လီၤ ပဘၣ်ကၢခိၣ်ကၢနၢ် ကွၢ်ခိၣ်ကွၢ်ဃၢၤ ပလၢခံလၢပျၢၤန့ၣ် ပမ့ၢ်ပပှၤမၤလီၤဝဲက့ၤမး ဆူလၢပကမၤဃ့ ပမ့ၢ်နၢ်ဟူညါလဲၣ် ပဘၣ်စံးကွၢ်အီၣ်ကၢ အန့ၣ် တခါန့ၣ် အကဟဲဒ်န့ၣ်တၢ်ခါန့ၣ် ပမၤလီၤပှၤလၢညါလံ မ့ၢ်တခါန့ၣ် ယဆိကမိၣ်အိၣ်စ့ထံၣ်ကစၢ်စီၤကါ တၢ်ဘီကုၢ်န့ၣ် တၢတခါန့ၣ်န့ၣ် အခီၣ်ထံးန့ၣ်န့ၣ် ဒ်သိး အကဟဲဒီးလၢ တၢ်ဖးဆူၣ်ဖးဆါလၢအကမၢပပလီၢ်ပဒီန့ၣ်န့ၣ် အကဲဒၣ်လၢအဂ့ၤမး ပကိးလၢ စေတနာ ခါန့ၣ် တၢ်ဘီကုၢ်ဒၣ်န့ၣ် မၢန့ၣ်ပလီၢ်ပဒီလီၤခါန့ၣ် ယဆိကမိၣ်ကဲဒၣ်လၢအဂ့ၤ ခီဖဲလၢတၢ်ကစီၣ်န့ၣ် ဟဲဒီးလၢခီၣ်ထံးန့ၣ် ဟဲဒီးတတီၤတုၤတတီၤတုၤ ဟဲဖးပူ ဟဲဘၣ်ဒီးလၢ တဂၤဒီးတဂၤတၢ်ဆိကမိၣ် တဂၤဒီးတဂၤတၢ်နၢ်ဟူ တဂၤဒီးတဂၤလၢတၢ်တဲန့ၣ် နကတၢ်ခီၣ်ထံးမံကဲး ခုၣ်ဒီးလဲၤဒီးတဲဒီးဝဲတကးကဲး ဒ်သိးမၤထီဒီးဝဲကဲး စစးဝဲတကဲး အပကိးလၢယဲလၢကဲး တဲခီမူတကဲး စဲးယဲ ความเห็น တကဲးကဲးန့ၣ်မး အတၢ်ထံၣ်တၢ်ဆိကမိၣ်တကဲး အန့ၣ်န့ၣ် ယဆိကမိၣ်တခါန့ၣ် အိၣ်ဖဲလၢဒ်န့ၣ်ဒီး ကနၣ်တံၢ်ကနၣ်ဆါတကဲး ခီဖံ ဆၢတခါလၢ ပကိး တၢ်ဟူထီၣ်ဂဲၤထီၣ် တၢ်ဘီကုၢ်တၢ်ခုၣ်တခါန့ၣ် ယဆိကမိၣ်လၢဒ်အံၤလၢ်လီၤ ဘၣ်တခါခါန့ၣ် အလဲၤဒီးဆူ အလဲၤထီၣ်ထီၣ်ခီဖံန့ၣ် ပန့ၣ် အလဲၤ ပကိးယဲလၢယဲ အလဲၤနွါဘၣ် အလဲၤဆီၣ်ဘၣ် အလဲၤဘၣ်ဘျါဒီးဒ်သိးလၢ ပကိးဘၣ်ဂဲၤထံးဂဲၤကီၢ်အိၣ်ဒၣ်က့ၤ ဃုစ့ၢ်ကီး ပကိးလၢပဃုစ့ၢ်ကီး အန့ၣ်ဂၤတဲဒ်န့ၣ် ပမ့ၢ်ဝဲဒၣ်စးလီၤဘၣ်စ့ၢ်ကီးရၣ် အန့ၣ်ဂၤန့ၣ် ဆိကမိၣ်မ့ၢ်ပနၢ်ဘၣ်ရၣ်ဒီးတကဲး အန့ၣ်ဒီးတခါန့ၣ် အိၣ်ဒီးဒ်န့ၣ်ဝဲက့ၤအီၤ အန့ၣ်ညါ ဘၣ်ဃးလၢတၢ်စူၢ်တၢ်နာ် တၢ်တမံၤတမံၤဆူလၢညါ မ့မ့ၢ်လၢတၢ်စိတၢ်ကမီၤလၢပပကၠီလၢညါတဲဖးလီၤအိၣ်ဒ်လၢ လၢလၢကလမစူးပူၤန့ၣ် တဲဒၣ်ဆူလၢပကနၣ် နကနၣ်ဟူညါလဲၣ် နဘၣ်အဂၤ ဆိကမိၣ်ကယၣ် လီၤတံၢ်လီၤဆဲး တဘၣ်နၢ်တထံၣ်ဃီ ဘၣ် တၢ်တမံၤဂ့ၤတကးဂ့ၤန့ၣ် အအိၣ်ဝဲ အမံၤတဆ့ညါ မ့ၢ်တဲလဲၤ ဖးထီ သုစ့ၢ်လၢကစၢ် ဘၣ်ကညါ ကစၢ်ယွၤဒ်သိးလၢ ကစၢ်စံးတၢ်ထါမး ဒ်သိးလၢဖီဖိတကၢ်မး တမ့ၢ်ဘၣ်နၢ်ဝဲ တမ့ၢ်နၢ်ဝဲ တမ့ၢ်မ့ၢ်နၢ်က့ဘၣ် တဘၣ်နၢ်တထံၣ်ဃီဘၣ် တဲဒၣ် ယဖုၣ်ဆူၣ် နနၢ်ဟူ နတဘၣ်ဘၣ် လီၤဆီဒၣ်တၢ်လီၤစုလီၤခီၣ် ပတံဘၣ်တဝံၤအမ့ၢ်တမ့ၢ် နဘၣ်မံဘၣ်စၢ်ဘၣ်တဲဘၣ်ဘၣ်ဂၤန့ၣ် ဒ်သိးပတဲပအီၣ်တစံၣ်မးနီၤ ယတတဲဒၣ်တစံၣ်ခါန့ၣ် အတၢ်ဂ့ၤအီၤတဲဒၣ် နလဲၤအီၣ်တဂ့ၤ ဘၣ်ဂၤန့ၣ် အဘၣ်လီၢ်ဘၣ်ဂၤဂၤန့ၣ် အန့ၣ်ဂၤန့ၣ်ဒီး နၢ်ဝဲသပှၢ်တၢၢ်မ့ၢ် သပှၢ်တၢၢ်ဘျါသပှၢ်တၢၢ် အန့ၣ်ဂၤအီၣ်ဝဲတဘျါကအိၣ်က့ၤအီၤတခါန့ၣ် ကခီန့ၣ် မ့ၢ်ဧါ ဘၣ်အဂၤဖံးစူၣ်လၢကစၢ်တဝံၤ မၤသးဒ်န့ၣ် အန့ၣ်ကဘၣ်ဃးလၢ တၢ်စူၢ်တၢ်နာ် တမံၤတမံၤတကးတကးအန့ၣ်န့ၣ် ယခါပတဲသးလၢတၢ်ကစီၣ်မး တၢ်စီၣ်တၢ်ဆဲးဟဲဘၣ်ဂၤန့ၣ်န့ၣ် အဟဲစုဘၣ်ဘၣ်လၢဟဲက့ၤလၢတၢ်ပံၤလံ ဘၣ်ဂၤဟဲက့ၤလၢတၢ်ဆါအု ဘၣ်ဂၤဟဲက့ၤလၢသးလၢ တၢ်ဘၣ်ယိၣ် ဖဲလၢဒ်န့ၣ် တၢ်မိၣ်ကနၣ်သးလၢမတၤဂၤဖးတံၢ်ဖံဖုလၢအနာ်ဘၣ်ဝဲ ဆိကမိၣ်ဝဲဒၣ်ဝဲ တိၢ်နီၣ်ဘၣ်ဝဲတၢ်ခဲန့ၣ်မ့ၢ် ပကဘၣ်တိၢ်ထံမံဃီဘၣ်ဖဲဖးအီၤနီၤဒ်လဲၣ် တၢ်မိၣ်အိၣ်ဒၣ်သးလၢ အပက ပျံၤတိၢ်လၢတၢ်တိၢ်ကၠိလီၤသး တၢ်မိၣ်နၢ်ဟူ တၢ်မိၣ်ကနၣ်ဒီးသး အတၢ်ဆိမိၣ်ဆိကမိၣ်က့မး တၢ်ကူၣ်ဘၣ်ကူၣ်သ့က့နီၤ မ့ၢ်ထိဝဲဝဲဒီး ပကတိၤဒိၣ်တိၢ်ကၠိညါ เบอร์โทรศัพท์ 0899550219 မ့ၢ်အိၣ်ဂၤဂၤကၢ် မ့ၢ်တဲစကံးတဲစကီးဘၣ်ဃးလၢတၢ်ကစီၣ် မ့ၢ်တၢ်တလၢညါ မူခိၣ်စူၤမူခိၣ်လီၤဟါ မ့ၢ် โทรศัพท์ စးယါတိၢ်ဘၣ်ကီးတီတဘၣ် โทรศัพท์ အိၣ် တိၤလၢသးခါ အချုးဝဲ တၢ်လၢမ့ၣ်အူတလီၤဖံးဧါ. တဲကီးကါဘၣ်လၢတၢ်ကစီၣ်နီၤ တၢ်ကစီၣ် လီၤဆီဒၣ်လၢတၢ်ကစီၣ်ဒီးခဲန့ၣ် ရၢဒီးခဲအံၤ ဘၣ်ဘျီကူၣ်တၢ်လီတၢ် လီၤဆီဒၣ်ပှၤမၢအီၤ အဂၤ technology မၢအီၤ မုၢ်ထူၣ်ယီၤ မၢအီၤမုၢ်ထူၣ်န့ၣ် ခုၣ်ထီၣ်ခုၣ်လီတနံၤတနံၤန့ၣ် ဘၣ်ဘျီဘၣ်တဲဝဲဒၣ် ဒ်ညါစပှၢ်တၢၢ်န့ၣ် တဲတဲဒၣ်တမ့ၢ်တၢ်စပှၢ်တၢၢ်ဘၣ် ထိလၢစးဟဲတစဲးလီၤ. ကနၣ်ဒီး ကနၣ်ဒီးဂၤထံၣ် တူၢ်လီၤခီဆၢ န့ၣ် တူၢ်လီၤခီဆၢ လီၤခီဆၢဒ်လီၤ. တဲစကံၢ်စကီဘၣ်ဃးလၢတၢ်ကစီၣ် ခးဝဲ ကီးလၢခီမူခီစး နတၢ်လၢနတၢ်ဆိကမိၣ်ဖါတံၢ် နတၢ်ဆိကမိၣ်ဆိကမိၣ်ဒ်လဲၣ်ကလီၤ လၢတီၢ်ခဲန့ၣ် တၢ်ခုၣ်ထီၣ်တမံၤတမံၤတၢ်ကလၢ တဘၣ်ဘၣ် တၢ်လၢပၢၢ်နူတပၢၢ်တၢ်ဖဲစက နနၢ်ဟူတၢ်တမံၤ နူတပၢၢ်တၢ်တပၢၢ်ဒီး ပတဲဆၢတၢ်တစဲးတဘၣ်တၢ်လဲၣ် စ့က တဲဆၢတၢ်န့ၣ် ပမၤကီၢ်စးယဲၢ် ပမၤဝဲဖိသံဖိသၣ်မၤဝဲအိၣ်ကီၢ်စး တၢ်ဟဲလၢ တၢ်တမုာ်တၢ်တဖီတၢ်တဂ့ၤတၢ်တဂၤန့ၣ် ပမၤ ကဒံကဒါမးဒိၣ်ဒိၣ်ဆံးဆံးညါ ကဂ့ၤန့ၢ်ပှၤကီၢ်စးညါ န့ၣ်န့ၣ် နၢ်ဟူဧါ ကၠီယိာ်ကၠါနၤမူခိၣ်တဲဒၣ် နအိၣ်စံးဖျဲးတဲဒၣ် အကၠိလီၤမၤဘျုးခံန့ၣ် တဲစဲးကစံညါ အတိၤတၢ်မ့ၢ်တဂၤလီၤဒဲး နကၠါကွၢ်စၢ် နနၢ်ဟူ ဧါ နအိၣ်လဲၣ် ဒဲကၠိ ယခုၣ်ဒီးလၢကပူၤခံ တနၢ်ဟူသးဒီး တလၢ်ညါကနၣ်တအၢဒီးဒီးန့ၣ် နၢ်တအၢဒီး အအိၣ်လၢကပူၤခံန့ၣ် ဖါတံၢ်မူစီၣ် နစံညါဖါတံၢ်မူစီၣ် ဧါ ဖါတံၢ်မူစီၣ်ညါ ပစံညါလၢအဟဲလၢပူၤခံညါ အဖိခွါညါ လၢအဖိခွါ အဖိခွါကီ း မူစီၣ်ကန့ၣ် လၢအဖိခွါ လၢအဖိခွါ ဖိခွါ နနၢ်ဟူဧါ အကီနၤနနၢ်ဟူဧါန့ၣ် နၢ်ဟူ တၢ်ခုၣ်တၢ်တဘီကုၢ် တၢ်ကနၣ်လၢတၢ်ပူၤဒီး ကနၣ်လၢဝံသးစူၤဒီး နကနၣ်က ကနၣ် အကစၢ်ကစၢ်နတၢ် ကၢ် ကၢ် ပတဲစၢ် ပကိးတၢ်ကစီၣ်မး ပကိးလၢတၢ်စရီတၢ်စဲမး အခုၣ်တၢ်တမံၤဒီးတမံၤ တနၢ်ဟူန့ၣ် မ့မ့ၢ်လၢ Facebook ခါန့ၣ် ကၠီယိာ်တိၤတၢ်ခါန့ၣ် အကစဲးဆံတကဲး စကွၢ် ကစဲးဆံတကဲး ဒ်လဲၣ် တနၢ်ဟူနီတံၢ်ဒီး ဘၣ်ဃးလၢအကၢ်ဝဲ ဘၣ်ဃးတဲတီၢ်က့ၤသး ကကၢ်တီၢ်က့ၤဒီးစ့ ယ ပတဲတၢ်စီၣ်တၢ်ဆဲးတၢ်စီၣ် ခုၣ်ဒီးလၢထံလၢကီၢ် ကမုၢ်ဆ့ၣ်ကီၢ်ဟဲမး ပကွၢ်လၢ TV ပူၤတနီၤ ပကွၢ်လၢ ဝံထယုကလုာ်လီၤ ပကနၣ်လၢဝံထယုကလုာ်လီၤတနီၤမး တၢ်တခါန့ၣ် ပကဲပှၤမံၤ ပကဲပှၤကိးပှၤညီန့ၣ် ပကဘၣ်ပှဲၤဖးအီၣ်နီၤဒ်လဲၣ် ကလဲၣ်လၢကကဲဘျုးဒီးပှၤ နၢ်ဟူဧါန့ၣ် ပတံၢ် စဲးဆံညါနၢ်ဟူစး စဲးဆံန့ၣ် တဲဒၣ်ဒ်လဲၣ် တၢ်ကစီၣ်န့ၣ် လၢနနၢ်ဟူဘၣ်လၢဝံထယုတနီၤ လၢ TV ပူၤတနီၤ ဘၣ်မံၤဘၣ်ကၢ်ကၢ်န့ၣ် နနၢ်ဟူန့ၣ် နကဆိကမိၣ်ကယါ နကဘၣ်ဆူအီၣ်ဆွဲအီၤဒ်လဲၣ် ကလဲၣ်လၢအကကဲဘျုးကဲဖှိၣ်ဧါ မ့ၢ်ဒ်န့ၣ်ညါ နတၢ်ဆိကမိၣ်န့ၣ် ပတသ့ၣ်ညါယဒီး ပမၤတဘၣ်တခိတဘၣ်တဘၣ် ကရၢတဘၣ်ယဒီး နမူ ပကူၣ်ဆၣ်လၢကလဲၣ်ဒီးဝဲဂၤန့ၣ် နတပၢၢ်လၢပမၤန့ၣ် တၢ်လၢ နနၢ်ဟူဘၣ်လၢ TV ပှၢ်န့ၣ် လၢဝံထယုန့ၣ်ဘၣ်ဘျီန့ၣ် နနၢ်တထံၣ်ဃီအိၣ်ဧါ နတနၢ် ဆိကမိၣ် ယတပီနၢ်ဘၣ်လၢၤဘၣ် မ့ၢ် စလၢကနၣ်န့ၣ် စံးကွၢ်အီၣ်ကၢ်ဒီး ပှၤဃၢၤခီဆၢ ဆူမးပတဲက့ၤနၤ အဂၤ တၢ်ကမၤအၢစး ဒ်သိးတဲနီၤ လိၣ်ဂီၤတၢ်ကမၤအၢစး ဘၣ်ဘျီမ့ၢ် ပတဲန့ၣ်မ့ၢ်ဧါ တမ့ၢ်ဧါ ဘၣ်ကၢ်ဒီးပှၤဃၢၤခီဆၢ မ့ၢ်တမ့ၢ်လဲၣ် နနၢ်ဟူတၢ်ကစီၣ်ခဲအံၤဒ်ကၢ် ဒ်န့ၣ်န့ၣ် မၤသးဒ်န့ၣ် ပကၢ်ဒီးက့ၤ ပကၢ်ဒီးက့ၤ တဲတဲ ဘၣ်ဘျီဒီးတအိၣ်က့ၤမ့ၢ် အန့ၣ်မၤသးဒ်န့ၣ်ညါ အန့ၣ်အဒိဒ်သိးန့ၣ် အန့ၣ်ဒ်န့ၣ် လီၤထဲ ပနၢ်ဟူလၢနၢ် ပတထံၣ်လၢမဲာ် အန့ၣ်န့ၣ် အတဲတဲန့ၣ် တအိၣ်ထီၣ်ဒ်န့ၣ်က့ၤဘၣ် ဒ်န့ၣ်လီၤ. ဝဲန့ၣ် တဲ ဒ်သိးပတဲတၢ်လၢပျၢၤတဲလၢကဲ စကီစးလီၤထဲလၢကဟံးကျါနီၤ နနၢ်ဟူနၤလဲၤတစ့လဲၤလၢခီၣ်မး ခီၣ်လဲၤ ခီၣ်လဲၤဒီး ခီၣ်တထံၣ်ထံၣ်လၢမဲာ်ချံ မဲာ်ချံထံၣ် မဲာ်ချံအီၣ်လၢစ့အီၣ်လၢခီၣ်ပူၤဒီး ခီၣ်ပူၤတဘျဲၣ်ဘျဲၣ် ဃုဖုဃုဖု အ့ၣ်ဆါအ့ၣ်ဆါခံပူၤ တၢ်ဟဲစီၣ်ဟဲဆဲန့ၣ် ဟဲစီၣ်ဟဲဆဲ, အယနလဲၣ် ပှၤကမ့ၢ်တထံၣ်ဝဲနၤနၤဟူ ဟဲလၢဖှီၣ်ဖိလၢ်ဆူမဲာ်မး ယလဲၤဆူညါဘၣ်. ကခီန့ၣ်, ခီမ့ၢ်လီၤတခါန့ၣ်ထံၣ်, အခီပညီဒ်လီၤတဲဒၣ် အခီပညီလၢ အနၢ်ဟူလၢန့ၣ်န့ၣ် ပတထံၣ်အထံအဖီဒီးဂၤန့ၣ်, အန့ၣ်တၢ်ဘျုးတၢ်ဖှိၣ် ဖှီၣ်ဖိနၢ်ဖှီၣ်ဖိ, ဖှီၣ်ဖိတီၢ်ဘှီဆံဝဲလၢန့ၣ်ကဒီး, အန့ၣ် တၢ်ဘျုးနၢ်ဖးတံၢ်နီၤ, တၢ်ဘျုး, တၢ်ဘျုး တၢ်ဘျုး, အန့ၣ် တဲဒၣ်ဖးတံၢ်, ဒ်လီၤ, ယဆိကမိၣ်ဒ်သိးဖးတံၢ်တဲန့ၣ်မး အဝဲတဲ ကလဲၤ တၢ်စီၣ်ဂ့ၤတၢ်စဲ တၢ်ကစီၣ်ဂ့ၤမး တၢ်ခါန့ၣ် နခီၣ်ထံးန့ၣ်ကအိၣ်, အိၣ်, တၢ်ကိးမံၤကၢ်န့ၣ် အခီၣ်ထံးအိၣ်ကီၢ်ကၢ် မ့ၢ်ကအခီၣ်ထံးန့ၣ် မၤသးဒ်လဲၣ်ကၢ်လီၤ အခီၣ်ထံးလီၤတံၢ်ဧါ အခီၣ်ထံးလီၤတံၢ်ဘၣ်, အခီၣ်ထံးန့ၣ် အကဲတၢ်လၢအဂ့ၤ အခီၣ်ထံးတၢ်လၢအအၢအအိၣ်ကီၢ်ကၢ်ဒီး, ကၢ်ခီန့ၣ်န့ၣ် ဘၣ်ကွၢ်ထံကွၢ်ဆး, ဖဲလၢဒ်န့ၣ် ယဆိကမိၣ် တၢ်ကစီၣ်လၢ စးထီၣ်တမံၤဒီးတမံၤဂ့ၤမး အကခုၣ်ဒီးဒ်လဲၣ်ဒ်လဲၣ်, န့ၣ် ပဝဲဒၣ်ခီန့ၣ် ပခုၣ်ဒီးလၢခံမး, ဒီးပမၤတသ့ဘၣ် ပထံၣ်ဘၣ်လၢခံ ယဆိကမိၣ် ပှၤမံၤပှၤပှၢ်လၢခုၣ်ဒီးလၢညါလၢန့ၣ် ထံၣ်ဘၣ်ဝဲလၢညါ, ဖဲဝဲန့ၣ်န့ၣ် ဘၣ်တခါန့ၣ် မၤဘၣ်ဝဲဒံး မၤဘၣ်ဝဲအဒိမး ဒ်သိးပတဲတၢ်ခုၣ်လၢပူၤဂ့ၤ ဒ်သိးတၢ်ကြီစံာ်ဂ့ၤ ကြီဃီဂ့ၤမး ပှၤမံၤပှၤပှၢ်မ့ၢ်တမၤလၢညါန့ၣ် ဖိသၣ်သးကဲမၤတသ့ဘၣ်. ဒ်သိးတခါန့ၣ် ယဆိကမိၣ်စ့ၢ်တဲတၢ်ကစီၣ်ဂၤန့ၣ် အိၣ်ဒီးအဒံးအိၣ်ဒီးအဒိ, ဖဲလၢန့ၣ်န့ၣ် ပှၤကညီတၢ်ကတိၤအိၣ်တခါမး တဲစ့တၢ်ကံၢ်စ့လၢအဒိမး, စ့တၢ်ဆီန့ၣ် တအိၣ်နီတကၠိဘၣ်. ဖဲလၢန့ၣ် ယကနၣ် တၢ်စီၣ်တၢ်ဆဲးလၢန့ၣ် လၢညါန့ၣ်အိၣ်ဘၣ်လံ မ့ၢ်တၢ်မ့ၢ်ဒီး အကစရီထီၣ်စံၣ် ဒီးအိၣ်ဒီးခုၣ်ဒီးဒ်သိးစ့ၢ်ကီး ခုၣ်ဒီးလၢ မုၢ်တနံၤစဲး လါတနံၤစဲးဒီးမး ဒီးတခါန့ၣ်ဒီး ယဆိကမိၣ်တဲဘၣ်ဆၣ်န့ၣ် ယဆိကမိၣ်ပှၤမံၤပှၤပှၢ်ဖံဖုမုၢ်ဂၤဖါတံၢ်ဘျီန့ၣ် အတၢ်အဒံးအဒိးလံ မ့ၢ်တိၢ်ထံစ့ၢ်လၢကဆိကမိၣ်တယါဝဲန့ၣ် အန့ၣ်န့ၣ် ယဆိကမိၣ်အံၤခါန့ၣ် ဘၣ်ဃးလၢတၢ်ကစီၣ်ခါန့ၣ်မး ဆိကမိၣ်မ့ၢ်စ့မ့ၢ်ဘၣ်န့ၣ် တၢ်မုၢ်မၢစ့ၢ် ပှၤမံၤပှၤပှၢ်တဲဒံးတဲဒိဂၤဖိလံတၢ် မ့ၢ်နၢ်ဟူတၢ်တမံၤတမံၤဒီး အကဒီဒွဲဝဲဧါ မ့ၢ် အကထိၣ်သတြီၤဒီးလုၢ်ဖိထါဖိဂ့ၤ ကထိၣ်သတြီၤဒီး တၢ်တိစံၣ်တိကၠိဂ့ၤ ကထိၣ်သတြီၤဒီး ပီလၢပျၢၤဂ့ၤမး အန့ၣ်န့ၣ် ကကဲတၢ်မၤလိလၢနီၢ်ဖိစၢ်ဖိစၢ်ဟူးအဂီၢ် ပမ့ၢ်တထိၣ်သတြီၤတခါ ပနၢ်ဟူလၢထဲတၢ်စီၣ်တၢ်ဆဲး အတကဲပတၢ်မၤလိ ဒ်သိးယဆိကမိၣ်ကစၢ်စီခါ တၢ်က တဲတဲခါ လၢဒ်န့ၣ် အံၤနၤတၢ်မိၣ် ပတဲကွၢ်ကါဒီးနၤ ဒီးဖါတံၢ်တၢ်မိၣ် မ့ၢ်အဘၣ်ဒ်လီၤ တဘၣ်ဒ်လီၤမး တၢ်မိၣ်မၢစ့ၢ်မုၢ်ဂၤဖါတံၢ်လၢကနၣ်ဝဲတယိကလုၢ်လီၤန့ၣ် တိဒိၣ်တိကၠိဝဲဒီး တဲကွၢ်ကါဝဲတထံၣ်ယဲန့ၣ်မး တဲကွၢ်ကါဒီး ဒ်သိး အစူဝဲစဂ့တကဲယန့ၣ်ညါ ဘၣ်ဘျီပတဲ မ့ၢ်အတလၢထီၣ်ပှဲၤထီၣ် တၢ်ကစီၣ်န့ၣ် ဘၣ်ယိၣ်ဒီးတခါ ဘၣ်ဃးလၢတီၢ်ခဲအံၤန့ၣ် အနီၢ်ဘၣ်ဘျီအခုၣ်ထီၣ်အိၣ်လံမး ဒီးဆီဒီးပမုၢ်အီၤ မုၢ်ထူၣ်န့ၣ်ညါ ဘၣ်ဘျီအတၢ်ပၢၢ်ထီၣ် အမၢဝဲဒၣ် တၢ်ခါယီၤ နဘၣ်ဘျီပမုၢ်အီၤ တီၢ်ခဲန့ၣ် မုၢ်ထူၣ်န့ၣ် အအိၣ်ဒီးပှၤကိးလၢ ธนาคาร န့ၣ် ပှၤကိးလၢ net bank အနီၢ် နတၢ်ခါန့ၣ် နဘၣ်လဲၤကိးဒ်အံၤဒ်အံၤအီၤ အယံၤတၢ်ကစီၣ်ခါန့ၣ် အဟဲလၢတၢ်ခီၣ်ထံးအီၤ ဘၣ်နီၢ်နီၢ် အဂၤဝဲဒၣ် အဂၤမၤဖှီၣ်ဝဲဒၣ်အခံ ဃီဃီဒီးတၢ် က့လီၤမၢ်ခုၣ်ထီၣ်က့ၤ အန့ၣ်တခါ ဃီဒီးဘၣ်ဝဲခါန့ၣ် ပှၤကိးလၢ တၢ်အခုၣ်ထီၣ်စ့ တၢ်လၢပမၤတၢ်တခါန့ၣ် ပမၤဝဲဒၣ်စ့ဒၣ်က့ၤန့ၣ် ပှၤကိးလၢအ hack န့ၢ်ဝဲတၢ်န့ၣ် အတဲဝဲဒၣ်တဂၤဃီနၤန့ၣ် ဘၣ်တနဲၣ်န့ၣ် နတသ့ၣ်ညါလီၤဘၣ် စးဘၣ် အဝဲမၤန့ၢ်နခီၣ်မူ လဲၤတိဒိၣ်ပှၤန့ၢ်ဂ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 ၤ တဲဒၣ်ဘၣ်စၢနကျိၣ်နစ့န့ၣ် ဘၣ်ဆၣ်ဒ်အံၤဘၣ်ဂၤဒီးတဖိလီၤ အတထိဝဲဒၣ်လၢအပၢ် chat ဝဲဒၣ်လၢအပၢ် အံၤတခဲအံၤ ပၢ်ဧၢ တတဲဒၣ်တမ့ၢ်ဘၣ်အဖိဘၣ် လၢပကဃၢၤအမၤန့ၢ်ဝဲအခီၣ်မူ နဘၣ်စၢယစ့ခါအံၤဒ်အံၤ ယဂိၢ်မီၣ် ธนาคาร ခါဟးဂီၤဒီး တဲဒၣ် နဘၣ်စၢယ ธนาคาร လၢအဘ့ၣ် လၢအမံၤလၢဒ်အံၤ ယဂိၢ်မီၣ်ဘူးတံၢ်လံလီၤ ဘၣ်ဂၤလၢ စအုစအုတၢ် ဒီးစၢဝဲဒၣ် စၢဝဲဒၣ်ဒီး အစ့လၢဂီၤ အန့ၣ်ပကိးတၢ်ကစီၣ် တခဲန့ၣ် နကနၣ်တၢ်တမံၤဂ့ၤ နက့ၤတၢ်တမံၤဂ့ၤ နမ့ၢ်ပၢၢ်ဃီန့ၣ် တလိၣ်လၢ နးတထံၣ်ဃီဘၣ် စံးကွၢ်အီၣ်ကၠါထိလီၤတံၢ်လီၤဆဲးခီကၢ ထ โทรศัพท์လၢ เบอร์โทร န့ၣ် တထံၣ်ဒီး မ့ၢ်ထဲ မ့ၢ် Facebook Line Line န့ၣ် နးတပ့ၤဘၣ် နးတပ့ၤဘၣ်စဲနီၤ. တၢ်ခဲအံၤန့ၣ် တၢ်ကူၣ်တၢ်လီၤရၣ် တခါဒီးဘၣ်ယိၣ်မုၢ်နီၢ်လီၤ. တၢ်ခဲအံၤ ပှၤကညီလၢဟးဂီၤ အဂၤ ဟးဂီၤကျိၣ် ဟးဂီၤစ့ ဟးဂီၤတၢ်လၢ တၢ်မၤသးဒ်န့ၣ် ဘျုးလၢခုၣ်ထီၣ်လံအီၤ တမ့ၢ်တၢ်ကစၢ်ဘၣ်. တၢ်ခဲအံၤ ဘၣ်ယိၣ်မုၢ်နီၢ် န့ၣ်န့ၣ် မ့ၢ် တၢ် ပတဲယလၢယတၢ်ကူၣ်တၢ်လီၤခါန့ၣ် နအိၣ်ဒီးအစိစ့ၢ်က့ၤမး, ဟဲဒီးကံၣ်ဟဲဒီးပှီၢ်က့ၤ, ဟဲလၢဒ်န့ၣ်န့ၣ် ဘၣ်တခါခါန့ၣ် ပှၤပကဲပှၤကူပှၤကညီကဲတၢ်မိၢ်တၢ်ပၢ်က့ၤ ကဲတၢ်ဖိတၢ်လံၤဘၣ်ခါန့ၣ်န့ၣ် အိၣ်လၢတၢ်ဘၣ်ယိၣ်စၢအုအဂီၢ်, ဘၣ်ဘျီဒီး တၢ်မ့ၢ်ဟဲ ပှၤကညီလၢညါတဲဒၣ် မ့ၢ်ဒ်လဲၣ်ဒီး ကွၢ်ဆွဲလၢဒီပုၢ်ဒီဝဲၢ် ကွၢ်ဆွဲလၢခံမး တဲတၢ်ခါကၠီ ယကရၣ်စဲး โทรศัพท์ လၢစဲးကဲဘၣ် ထိၣ်သးတီကဲ ဖဲလၢဒ်န့ၣ်တၢ်န့ၣ်ဘၣ်ဘျီ တၢ်မ့ၢ်အိၣ်ထီၣ်ခုၣ်ထီၣ်တၢ်ဒီးစၢ်ပစၢ်ပနီၣ်လၢ ပတိဒိၣ်တိကၠိ ပပုၢ်ပဝဲၢ်ဂုာ်မီၢ်စ့ၢ်ကီးအိၣ်လၢပခိၣ်ပဃၢၤ, အခါန့ၣ်ယဆိကမိၣ် တခါအံၤန့ၣ် တၢ်ဘီကုၢ်ဒီးတၢ်ခုၣ်ဒီးဒ်သိးလၢတၢ်ကစီၣ်ဂ့ၤန့ၣ် မ့ၢ်အိၣ်ဒီးတမံၤတကၢ်န့ၣ် ပှၤမံၤပှၤပှၢ် တိၢ်ထီ ပကိးညါလၢကဲ ထီခိၣ်ဝၣ်ခိၣ်, ထီခိၣ်ခိၣ်ပြီဒီးတဲကီးကါ အ့ တၢ်ခဲမၤစၢ်လဲၣ်, တၢ်ခဲမ့ၢ် အက အိၣ်ထီၣ်မ့ၤထီၣ်နီၢ်နီၢ် တအိၣ်ထီၣ်မ့ၤထီၣ်ဘၣ်, ဒီးတၢ်မိၢ်တၢ်ပၢ် မ့ၢ်နၢ်ဟူတၢ်ကစီၣ်ဒီး ဖဲလၢ ကဆိကမိၣ်စၢအုန့ၣ် တဲကီးကါကွၢ်, တဲကီးကါကွၢ် ဒ်သိးလၢတၢ်တခါခုၣ်ထီၣ်အိၣ်ထီၣ်မ့ၢ်န့ၣ် တၢ်မ့ၢ် ကဘၣ်ထံဘၣ်တိလီၤ ကကဲဘျုးကဲဖှိၣ်ဒ်လီၤ. အခါန့ၣ်ယဆိကမိၣ် မ့ၢ်နၢ်ဟူတၢ်ကစီၣ်တမံၤဒီးတမံၤတကၢ်ဒီးဘၣ်တကၢ်ဒ်သိးဘၣ်ဒီးလၢမုၢ်ဂၤဖါတံၢ်ဖံဖုနီၤ, ထီခိၣ်ရိၣ်မဲစ့ၢ်ကွၢ် ပကိးညါလၢ ထီခိၣ်လီခိၣ်ကွၢ်လီမဲာ်ဒီးတဲကီးကါ တဲကီးကါကွၢ်မး ဒ်သိးဝဲဒၣ်လၢတၢ်တခါန့ၣ်န့ၣ် ဘၣ်ဘျီန့ၣ်န့ၣ် ဖိန့ၣ်လံ တၢ်ဖိတၢ်လံၤလၢန့ၣ်န့ၣ် လဲၤဖံးလဲၤမၤတၢ်ဘၣ်ထီၣ်ဘၣ်လီၤဘၣ်ခါန့ၣ် ဖှဲဖးအီၣ်နီၤဝဲတချုးဘၣ်. တၢ်မံၤတၢ် ပှၢ်တၢ်မိၢ်တၢ်ပၢ် တၢ်မံၤတၢ်မံၤခုၣ်ဒီး ရၣ်ဒီးဂၤစဲးထံမး, စဲးဟဲဒီးတစဲးဒီး တူၢ်လီၤခီဆၢ ဒ်လီၤ မုၢ်ဂၤ ဖိဒိၣ်န့ၣ် ဖိဒိၣ်ကၠီဒိၣ်တဲဒၣ် မုၢ်ဒီးဘၣ်လၢ တဲဒၣ်လၢပှၤကလုာ်ပှၤဆါန့ၣ် တဘၣ်မံၤဝဲလၢ ပှၤသးပှၢ်တဲဝဲ ပမ့ၢ်နၢ်ဟူဒီးလၢတမံၤဘၣ်ဘှဲၣ်ဒိလၢ ဖဲ ပမ့ၢ်နၢ်ဟူလၢပှဲၤဒိၣ်ဘၣ်ဘှဲၣ်ဒိလၢဖဲတၢ် ယဘၣ်ထံၣ်ညါန့ၣ် ပှဲၤန့ၣ်ပှဲၤနၤ လၢညါတဲ မ့ၢ်တထံၣ် မ့ၢ်တထံၣ်န့ၣ်လဲၤကၤ ဖီၣ်ဖးလၢပူၤတထံၣ်န့ၣ် လီၤဝဲလါလါဒီး ပှဲၤဒိၣ်ဝဲမဟါ မ့ၢ်လၢပကွၢ်ဒီးနၤန့ၣ် တထံၣ်လံဒီး မ့ၢ်လၢပကဲသးပှၢ်ဒီး တဘၣ်ထီၣ်တၢ်လၢ ဘၣ်ဟဲဘှံးဟဲတံၢ်အဝဲ ပမၤအုမၤသီလီၤ အိၣ်န့ၣ် ပမၤဘၣ်လၢအဂ့ၤ ထဲလဲၣ်ဒီး န့ၣ် ပကွၢ်မ့ၢ်ဆိကမိၣ်ထံလံဒီး ဖိဒိၣ်န့ၣ်တဲဝဲန့ၣ် ဘၣ်လီၤ ဖိဒိၣ် အိၣ်ခိးဂီၤထံယဲ မုၢ်ဂၤအိၣ်ခိးဂီၤထံ အန့ၣ်ဒ်န့ၣ်ယၤနီၤ မုၢ်ဂၤနီၤ ပၢၢ်ဒီးလၢအစီတစဲးဒီးတၢ်ဘျုး မၤလၢအစီတစဲးဒီး တူၢ်လီၤခီဆၢ နမစကားကတူ ကလၢဖီလီၤ အိၣ်ဖျီၣ်အံၤ နၢ်ဟူ နၢ်ဟူအိၣ်လဲၣ်တီလီၤ အိၣ်လၢ ဟွ့ဟါန့ၣ် လၢဟွ့ဟါ လၢမဲၣ်စရီနီၤ မဲၣ်လါနီ မဲၣ်လါနီ อำเภอแม่ลาน้อยนะ อำเภอแม่ลาน้อย จังหวัดแม่ฮ่องสอนนะ ယကနၣ်ဒီးတဲတၢ်သိၣ်တၢ်သီန့ၣ်တူ တၢ်ခါန့ၣ်ကတဲနၤညါဘၣ်န့ၣ်မး နီၢ်နီၢ်မ့ၢ်လၢ တၢ်တဲနီၤ ကဲပှၤကညီန့ၣ် မ့မ့ၢ်လၢပတဲ ပမ့ၢ်ထံၣ်ဒ်သိးပတဲမ့ၢ်အိၣ်ကဲန့ၣ်န့ၣ် ပဖီၣ်တဘူၣ်ယံၤဘၣ်တူ မ်ပတသ့ၣ်ညါလီၤတံၢ်အီၤန့ၣ် တၢ်ဝဲလဲၣ်မ့ၢ်န့ၣ် ပနာ်တၢ်ပစိာ်တၢ်န့ၣ်န့ၣ် ယကနၣ်န့ၣ်န့ၣ် တလိၣ်လၢပကစၢ်ယွၤတၢ်သိၣ်တၢ်သီဘၣ် တမ့ၢ်လၢ ပဆူၣ်ဒီးပသးဘၣ်န့ၣ်နီၤ ကီးလၢ ประสบการณ์ န့ၣ် ဘၣ်မ့ၢ်ဘၣ်ကၢ်ကၢ် ဒ်သိးပတဲဖိသၣ်ဟိ အလၢတခိၣ်န့ၣ် တသ့ၣ်ညါဝဲဘၣ် မ့ၣ်အူန့ၣ် ဖီၣ်ဝဲ အကညိၣ်မၤဒၣ်တကိၣ်ဒီး ဖီၣ်ဝဲတဘျီဘျီ အကိၣ်စးဘျီလၢခံတဖီၣ်ဝဲလၢၤဘၣ် အသ့ၣ်ညါဝဲမး အတိၢ်န့ၣ်မးဒီးသ့ၣ်ညါဝဲမးနီၤ အန့ၣ်ညါမၤသးဒ်ညါ ဒ်သိး တၢ်ဖဲလဲၣ်မ့ၢ်န့ၣ် ပတဲလၢဟီၣ်ခိၣ်ချၢဃ့န့ၣ်န့ၣ် နဖံးစိၣ်စ့ယၤ ကိၣ်မၤဘၣ်မုာ်အိၣ်ယၤ သ့ၣ်ညါထါအိၣ်ယၤ ကိၣ်မၤအိၣ်ယၤ အိၣ်တၢ်တမ့ၢ်လၢအိၣ်တဂၤမး အိၣ်ဒီးဟံၣ်ဒီးဃီ အိၣ်ဒီးမိၢ်ဒီးပၢ်ဒီးပုၢ်ဒီးဝဲ ယကနၣ်လံ တၢ်ခါဘၣ်မ့ၢ်မၤလၢ ပှၤတဲဝဲလၢ ထီခီစီၤလၢကျိၣ်စ့ဂၤန့ၣ် နမၤနကလဲၤဒီးနမၤတသ့ဘၣ်, နဂဲၤလိာ်နက့နဂဲၤလိာ်တသ့ဘၣ်, န နမ့ၢ်မၤလၢခွါက့တီၢ်ခွါက့န့ၣ် အညီက့ဒံခါလၢတၢ်ခါယကနၣ်တကီဒီး Hello. ဒ်န့ၣ်ယၤ နၢ်ဟူဝဲ ယကနၣ်ကနၣ်န့ၣ် ယဒၣ်န့ၣ် ထုးလီၤတကၠိ ယကနၣ်လီၤသးန့ၣ် မၤယသးန့ၣ်တလဲၤတူၢ်ဝဲ ပှၤကညီထီၣ်ချံကျီခံန့ၣ် ယကွၢ်ဒီးလၢအပူၤဃံန့ၣ် အထီလီၤဘၣ်ဝဲသးတတီၤတတီၤန့ၣ် အရ့ရီခွါယူတံၢ်ထၢ တဲဝဲ ในที่สุด န့ၣ် အခွါယူတံၢ်ထၢန့ၣ် အတအီၣ်မၤနီတဘျီန့ၣ် ယကျါထါဒီးတကျါထါတယၤဘၣ်န့ၣ် မၤသးန့ၣ် လီၤလီၤလံၤလံၤ မၤဒီးကျိၣ်ဒီးစ့န့ၣ်န့ၣ် တၢ်ခါအံၤန့ၣ်န့ၣ် မ့ၢ်တၢ်ဂ့ၤဒီးတကနၣ်တကနၣ် กฎหมายบ้านเมือง อธิษฐานဝဲလၢ อธิษฐานလၢဃိာ်လၢကၠီ မၤလၢကိးမံၤတခီန့ၣ် တเคารพกฎหมายบ้านเมืองနီတမံၤဘၣ်, တเคารพศีลธรรมနီတမံၤဘၣ်. တမ့ၢ်ယတဲခိၣ်ဘၣ်ကဘၣ် อาจารย์สุภาชัยန့ၣ် ဟဲအိၣ်လံဟံၣ်န့ၣ် ခရစ်ယာန်ศาสนาန့ၣ် အနံၣ်ပှဲၤလီၤ. ပှၤဖိဃီဖိန့ၣ် ယကွၢ်လၢအဂ့ၤထီၣ်ဝါထီၣ်န့ၣ် တမ့ၢ်ယဒုးဒွဲၣ်ပှၤဘၣ်, အတိၢ်နီၣ်ဂၤဘၣ်, အိၣ်တက့ၢ်လီၤစၢ်လီၤ. ယဒၣ်န့ၣ် မ့ၢ်တမုာ်စိၤ မ့ၢ်တမုာ်စၢ်န့ၣ်န့ၣ် တဲပှၤလၢလိဂၤ တမုာ်စိၤစၢ်ဒ် สบายใจ မစၢ်ဒ်န့ၣ် နမၤကျဲးစ့ကီးမ့ၢ် สัจจะความจริง ของสว พระพุทธเจ้า န့ၣ် အအိၣ်ဒၣ်ဝဲ, กฎหมาย အိၣ်ဒၣ်ဝဲ, ศีลธรรม အိၣ်ဒၣ်ဝဲ. တမ့ၢ်လၢสงสัย ဒ်န့ၣ် တမ့ၢ်လၢ เอาหมู่อยู่เหนือกฎหมาย ခါန့ၣ် အတဝံထီၣ် ယတၢ်ကမၣ် ယတိၢ်ကီၢ်ဝဲတူန့ၣ် 9 နံၣ်ဒီးတနံၣ်ညါအံၤလံလီၤ. ဘၣ် ပတဲကွၢ်ထံကွၢ်ဆး ကွၢ်လီၤတံၢ်လီၤဆဲး ဘၣ်ဘျီပမ့ၢ်မၤတဲ တၢ်ဘၣ်စး တၢ်ဘၣ်စး ပကတၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဒီး တၢ်ဘၣ်ဂ့ၢ်ဘၣ်ကျိၤ တၢ်ဘၣ်ဆူးဘၣ်ဆါ ဒ်ဒီး ကနၣ်လၢ ကနၣ်လၢကၠီယိာ်တဲထံဒီး ကနၣ်ဒီး ကနၣ်ဒီး အံၤခါန့ၣ် ပနၢ်ဟူလၢပှၤမံၤပှၤပှၢ် တၢ်တိၢ်ဒံၣ်တိၢ်ဒိမး ဘၣ်တခါခါန့ၣ် တဂၤဂၤဒီးတဂၤတဲဒၣ် ကလဲၤကဲပှၤကိးဂၤန့ၣ် နဖးလီၤသးဘၣ်ပှၤတဂၤကိးဂၤနီၤ တနၢ်ဟူနၤန့ၣ် အတၢ်စဲးထံကဲ တပနၢ်ဟူနၤန့ၣ် ကဝါဆါယဲကီ ပှၤမံၤပှၤပှၢ် အတၢ်တိၢ်တခါမး တဲဒၣ် တၢ်ကၠူတခီခီကၠူန့ၣ် နထီတကဲဘၣ်, တၢ်ပၢတခီခီပၢန့ၣ် နထီတကျၢၤဘၣ်. ဖဲလၢဒ်န့ၣ် ဒ်သိးဖါတံၢ်ဟါန့ၣ်တဲန့ၣ်မး, ဘၣ်တခါတၢ်ဖံးတၢ်မၤဒီး ကဘၣ်နီၢ်ကၠၢ်လၢနကျဲလံန့ၣ် ကဘၣ်ဒွဲဂၤ, ပကဒွဲဒ်လဲၣ် လၢဒွဲမုၣ်ဒွဲခွါမၤလၢ အစံၣ်ပုၢ်ထီကၠီလီတဂ့ၤ တၢ်ခါဒ်သိးဖါတံၢ်တဲ ယကနၣ်ဘၣ်, တဲလီၤသးလိၤလိၤ, ကနၣ်လီၤသးစ့ၢ်, န့ၣ်ကတူၢ်န့ၣ်ကတူၢ်လီၤ, တူၢ်လီၤခီဆၢ လီၤလဲၤပာ်လီၤ, ဒ်နတၢ်စဲးဆ့ကီးဒီး, အစဲးမီတူတူတခါတယၤတူၢ်, စဲးတူတူ, နဝါ, အိၣ်တူန့ၣ် လီၤဘၣ်, န့ၣ်, ဒီးခဲန့ၣ် ပကနၣ်, ဘျုးလၢဂၤတမူၣ် တိဒိၣ်တိကၠိမူကီၢ် ကစၢ်တူၢ်လူလၢမဲာ်ဆှးနၤလီၤ စကနၣ်က့ၤ စးလၢကီး วิทยุ အတၢ်ဘၣ်ယၤတဲဝဲဒၣ်, အတၢ်ဒီးခဲန့ၣ် အလဲၤလၢ สถานีวิทยุ လၢ วัดฝายหิน online ဝဲက့ၤဒီး, ဒီးခဲန့ၣ် စဲးဖးစံးဖးထီက့ၤအီၤ, တကဲငါပစဲးဒီး အခီၣ်ထံးလၢတၢ်ကစီၣ်မး, ဒ်လဲၣ်, ပစဲးဒီးအခီၣ်ထံးဒီးတဲကီးကဲလၢတၢ်ကစီၣ်နီၤ, တၢ်ကစီၣ်, ข่าวสาร နီၤ, ข้อมูลข่าวสาร ဖဲလၢဒ်န့ၣ်န့ၣ် တၢ်တလၢ်ညါအံၤဒီး မုၢ်ဂၤဖါတံၢ်ဖံဖုဂ့ၤမးလၢ အတၢ်ဖံးတၢ်မၤအိၣ်စးဘၣ်အဲၣ်ဒိးလိၣ်ဘၣ်လၢ ကဘီဘၣ်စံၣ်ညါဟ့ၣ်တၢ်ကစီၣ်န့ၣ်စ့က့ၤမး, စ့ ဒီး မုၢ်ခီန့ၣ်ဒီး ပတဲလီၤစးဒ်န့ၣ် ခီဖံဒီး ဒီးပတဲကီးကါတၢ်ခဲကၠီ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 စ့, ဒီးပတဲလၢပတဲဟီတၢ် တၢ်စီၣ်တၢ်ဆဲးတၢ်ကစီၣ်လၢထံလၢကီၢ်မး, ခဲန့ၣ်န့ၣ် တၢ်ကစီၣ်ကဟဲဒီးဒ်သိးလၢ အိၣ်တၢ်စူၤခါမး, တၢ်ကစီၣ်ဟဲဒီးလၢ မူခိၣ်ထံဟဲပှဲၤန့ၣ် ထံဃဲပကၠီကဟဲပှဲၤန့ၣ်, အန့ၣ်ခါန့ၣ်န့ၣ် စခဲန့ၣ် ယကနၣ်ကပှဲၤထီၣ်ဒီး ဖဲလၢဒ်န့ၣ်ဒီး တဂၤဒီးတဂၤနီၤ တစံၣ်ဒီးတစံၣ်လၢအိၣ်န့ၣ် မ့ၢ်ကနၣ်တၢ်ခဲဒီး တိထံဖဲဖးအီၣ်နီၤ ဆိကမိၣ် ယလဲၤ ဆိကမိၣ်တံၢ် ဆိကမိၣ်ဃံတကဲကဲန့ၣ် မ်ကကဲတၢ်မၤလိခဲလၢာ်လီၤ. ဘၣ်ဆိကမိၣ်ထံ ဆိကမိၣ်ဆါ မုၢ်နီၢ်လီၤဆီဝဲဒၣ်လၢ ပအိၣ်ပဆိးဒီးခဲန့ၣ် တၢ် ဒ်သိးတဲန့ၣ် တဘၣ်ဘျီတၢ်ခိၣ်တၢ်နၢ်မ့ၢ်လၢထံလၢကီၢ်ဘၣ်ဘျီ အတၢ်ကစီၣ်တဲဝဲန့ၣ်ကန့ၣ်မံန့ၣ်က တလိၣ်လၢပက ပကနၣ်တထံၣ်ဃီဘၣ် တၢ်မံမ့ၢ်ကစၢ်ဂ့ၤန့ၣ် အကဘၣ် အိၣ်ဝဲဒၣ်အခီၣ်ထံးခီၣ်လိၤ ကစၢ်တိၢ် တၢ်ကစီၣ်ယၤန့ၣ် အိၣ်ဒီးတခါ ဘၣ်တဲဒၣ် ကလဲၤကဲ ဘံၣ်ဘ့ဒၢကွၢ်ချၢမုၢ်ကျၢၤန့ၣ် ဘျါကနၣ်ခဲကၢန့ၣ် တၢ်ဆူးတၢ်ခဲန့ၣ်အိၣ်ကၢ, တၢ်ဆူးတၢ်ခဲန့ၣ် ဟဲဒၣ်လၢတၢ်ပကကဲတၢ်ကစီၣ်စ့ဒၣ်က့ဘၣ်တခါခါန့ၣ် အဒ်န့ၣ် တၢ်ခုၣ်ထီၣ်ပကီမီကီလံၤ ပတဲနုကမၤတၢ်တဂ့ၤတမံၤန့ၣ် တၢ်တူၢ်တၢ်ခွဲးတၢ်မၤနၢ်အိၣ်ကီၢ်ကး အန့ၣ်ပဘၣ် ကဟဲန့ၣ် တမ့ၢ်အကဲပကဲလၢတၢ်ပလ့ပကၠီ န့ၣ် ပလ့ပကၠီဝဲအိၣ် ကီၢ်မံၤ မ့ၢ်ကဒီးပကဘၣ်မၤနၢၤဒ်လဲၣ် ဒ်သိးတဲမခီန့ၣ်ညါခီန့ၣ်ဒီး တၢ်ကစီၣ်တခါတခါလၢခုၣ်တၢ်ဘၣ်တခါန့ၣ် ဟဲလၢတၢ်ဆူးတၢ်ခဲဝဲက့ၤအီၤ တၢ်ဆိးခဲဆါခဲလီၤစါအံၤ ပတဲအံၤ ပှၤဒီကူဒီဒိၣ် မုၢ်တခွါနီၢ်ဒီးကၠီဖိခဲခါန့ၣ် ဒိၣ်ဒိၣ်ဒီးစါမုၢ်ကျဲဂ့ၤလၢဒီးစါခဲဝဲဒီးလဲၤခဲထီၣ်ဝဲန့ၣ် အိၣ်က့ၤန့ၣ် ကဲထီၣ်တၢ်ကစီၣ်ဝဲက့ၤ မ့ၢ်ယၤ အကဲတမံၤ မ့ၢ်မ့ၢ်ခါန့ၣ် ယတဲဘၣ်တဘၣ်န့ၣ် တသ့ၣ်ညါဘၣ်. ပတဲဒ်သိးမခီနီၤ ပတဲဘံၣ်ဘ့ဒ့ကွၢ်ချၢမုၢ်ကျဲန့ၣ်မး ဘျါကနၣ်ခဲကၢန့ၣ်ခါန့ၣ် ယတဲမ့ၢ်လိာ်ကမၣ်ဒီး တဲပှၤမံၤပှၤတဲလိာ်ကမၣ်လၢညါလံ တဲဖီၣ်က့ၤလီၤလီၤလီၤ. တၢ်ခဲတၢ်ပကနၣ်တၢ်ညီန့ၣ် ဒ်သိး ပှၤလၢပျၢၤအိၣ်ဒီးအခဲလၢစါ တၢ်ဘၣ် တၢ်ပဒီလၢစါ အဲၣ်လၢစါဂ့ၤလီၤဒီး ပလဲၤခဲအီၤတန့ၢ်တန့ၢ် အဝဲဒီးဘၣ် ဖီၣ်ခွါဒီးဖီၣ်မုၢ်ဘၣ်ဘျီ အကၠူတၢ်ညီ အကၠူတၢ်တညီဘၣ်ဒီး ကဂဲၤနၣ်ဝဲဒၣ် ကဂဲၤဒီး လီၤဖး အိၣ်လၢခံလၢပျၢၤလံဒီး ခါန့ၣ် အစါမ့ၢ်တကျၢၤဘၣ်မး အစါမ့ၢ်တကျၢၤ ကနၣ်ထံကနၣ်တီမ့ၢ်တချုးဘၣ်န့ၣ် ဘၣ်ဘျီန့ၣ် ကဲကဲဆံးဆံးဖးဒ့ တၢ်ကစီၣ်ဘၣ်တခါ ယဆိကမိၣ်ဒ် တၢ်ကစီၣ်တၢ်စီၣ်စဲဘၣ်တခါ ဖဲလဲၣ်ခါလီၤ လၢမ့ၢ်တကဲဘျုးဒီးဒူၣ်ဖိထၢဖိ မ့ၢ်တကဲဘျုးလၢလၢစံးဒ့ဃီန့ၣ်န့ၣ် တဘၣ်စစးရၣ်လဲၣ်ဘၣ် တဘၣ်တဲထီထီဘၣ် မ့ၢ်မ့ၢ်ဖဲလဲၣ်ခါလီၤ တၢ်ခဲန့ၣ် ကနၣ်ညါအကြၢးလၢကဲဘျုးအီၤ ဒီးန့ၣ်ဘျီ ဟံးဒီးတဲစိာ်တဲစီက့ၤဖိလံၤ တဲနၢ်ဟူဘီပလီၢ်ပုၢ်ဝဲၢ်ဖိလံၤ ယဆိကမိၣ်န့ၣ်ခါန့ၣ် အကကဲကျဲလၢအဂ့ၤမး တၢ်စဲး ပကီတၢ်ခုၣ်ထီၣ်လၢစံာ်ပူၤ ပတဲဒၣ်မ့ၣ်အူလၢစံာ်ပူၤတဂ့ၤမး မၢအလဲဆူတစံာ်ချၢဘၣ်, တၢ်မ့ၣ်အူလၢစံာ်ချၢတဘၣ်မၢက့ၤနုာ်စံာ်ပူၤဘၣ်န့ၣ် ไฟนอกอย่านำเข้า ไฟในอย่านำออก တကးန့ၣ် ပစိတဲဝဲဒ်န့ၣ်န့ၣ်, အန့ၣ်ဒ်န့ၣ်က့ၤ ဘၣ်မ့ၢ်ဘၣ်စးတၢ်ခုၣ်ထီၣ်လၢစံာ်ပူၤတဂ့ၤလၢ မၤလီၤဖံးဒီးမၤလီၤဖံးဂီၤ တဘၣ်မၤစီၣ်မၤစဲ တၢ်လၢဘၣ်ဘျီ အကလဲၤဒီးတၢ် အဂၤတၢ်ဒိဒ်ပတဲ ဆီမံၤအိၣ်ဘၣ်ဆီဒၢကီၢ်တဘၣ်လီၢ်လၢပျၢၤကစဲးဒ်စ့ဒၣ်က့ၤ တၢ်ခါန့ၣ်န့ၣ် တၢ်ဒ်သိးလၢတၢ်လၢတၢ်ပျီပူၤဘၣ်ဘျီ နက့ၤမၤက့ၤနုာ် က့ၤနုာ်လၢစံာ်ပူၤ ဘၣ်ဘျီကဲထီၣ်က့ၤဒီးတၢ်ကိၢ်တၢ်ဂီၤအိၣ်ဒီးက့ၤ န့ၣ် မၤသးကၢ်ခီန့ၣ် ဘျီပကဖါတံၢ်လၢကနၣ်မထံယိကလုၢ်လီၤ တတိၢ်ဒိၣ်တကၠိဝဲန့ၣ်ဂ့ၤလဲၣ် တမၤစၢ်ဘၣ်နၢ်ဟူဒၣ်ကလုၢ်ကထါလၢတၢ်ကတၢၢ်ကဲ တဆၢကတီၢ်ဂ့ၤ 10 စဲးနၣ်ထံလၢလီၤမးနီၤ အန့ၣ်တဲ တၢ်ညါပတဲလၢကဒဲတဲတၢ်ကစီၣ်ကလီၤဒ်ဒီး အန့ၣ် ပတဲကီၢ်ကါခံဂၤနီၤ ကစၢ်တူၢ်နီၤ မ့မ့ၢ်ဒ်သိးလၢ စီၤခဲန့ၣ်န့ၣ် တၢ်ကစီၣ်န့ၣ်န့ၣ် နကွၢ်ထံအိၣ်တဘျုးမံၤမး တၢတခါ ဒ်သိးပဂၤစီၤခဲန့ၣ် ပှၤပၢထံပၢကီၢ်ခံတခါ ဘၣ်ဃးလၢ တၢ်ဟူးတၢ်ဂဲၤ တၢ်ဆူးတၢ်ခဲလီၤသးလၢ ယလဲၤတၢ်လဲၣ်တၢ်ကါလၢစထ့ ကၠီပၤလၢ စီခါ တၢ်ကစီၣ်ရၤယီၤ တၢ်ဆၢတၢ်လၢညါန့ၣ် ခုၣ်ထီၣ် ဘၣ် ဒီနူဒီနၢ် မုၢ်ဆ့မုၢ်နီၢ် ပမ့ၢ်တဒီနူဒီနၢ် ပမ့ၢ်တကွၢ်ထံကွၢ်ဆးဘၣ်ဘျီ ပကီတၢ်စူၢ်တၢ်နာ်လီၤဘှးဂ့ၤန့ၣ်အိၣ်ဒီး ဒ်သိးစီခါမး ဒ်နၢ်ဟူ တၢ်ကစီၣ်စီခါမၤသးဒ်န့ၣ် မ့ၢ်ခဲလၢာ်လီၤ မၤသးဒ်န့ၣ်န့ၣ် တၢ်ခိၣ်တၢ်နၢ်ဒ်သိးယစါမးနီၤ ဒ်သိးညီ ပတဲ အဂၤ ညၣ်ဖိန့ၣ် အိၣ်လၢခီပူၤမး အအုၣ်တဘိမး ဒ်သိးညီအုၣ်ညီခဲလၢာ် တဲအုၣ်လီၤကီးတဘိလီၤဒီး ပခွဲးက့ၤစွဲစွဲဒီး ဝဲအုၣ်ဒီးဂ့ၤဒီး တကးဃီန့ၣ်အီၤ ဒီးခဲန့ၣ် လၢလၢမံၤဘၣ်စးဘၣ်ကနၣ်ထံကနၣ်ဆး ဒီးဒ်လီၤ နတၢ်ဆိကမိၣ်ဒီး နကဘၣ်အိၣ်ဒီးဝဲတခါလၢဒ်ဒီးကစၢ်စးခါ တၢ်ဘၣ်တခါခါန့ၣ်န့ၣ် ယဆိကမိၣ်လၢဒ်တၢ်ကီၢ်တၢ်ကျီတၢ်စီၣ်စဲန့ၣ် စးခဲပကနၣ်လၢတၢ်ပျီမး စးခဲန့ၣ်န့ၣ် ဒ်သိးလၢပဝဲဒၣ်ပတၢ်ဝံထယိကလုၢ်လီၤန့ၣ် အိၣ်က့ၤ တၢ်မိၣ်ဆှၢဒီးသးမကလီၤဒီး ပသးဘၣ်ဒီးဆှၢဒီးတကစီၣ်ဆူ ပှၤဂုၤဂၤနၢ် ပှၤဂၤဒီးတဂၤဒီးလံ ပှၤဂၤဒ် အတူၢ်လီၤခီဆၢ အတူၢ်လီၤခီဆၢ လီၤ တဒိၣ်ကၠိကၠိ အိၣ်လဲၤတီလီၤအံၤ နဂီၢ်ခံနီၤ နတၢ်ဆဲးကျိးကီၢ်ခးဒ်လဲၣ်လီၤ နတၢ်ဆဲးကျိးကီၢ်ခး မၤဝံထယုၢ်ဆံးကဲ မၤဆံးလီၤဝံထယုၢ်ကဲ မၤဆံးလီၤဝံထယုၢ် မၤဆံးလီၤ วิทยุကဲ, အစဲးစးထီန့ၣ်, နဘၣ်ကနၣ်လၢ โทรศัพท์ အိၣ်ဘၣ်လံ, န့ၣ် စဲးကျိလံ, ပှၤဒီးနီၢ်ဖိန့ၣ်, အန့ၣ် ယကဟဲလၢယခုၣ်ဟီန့ၣ် တဲဒၣ်ခါန့ၣ် အဟဲဒီးစမါကးသီ ကးတူၢ်ကးဖး ဖးတုၤဖးဆါ ဖးထုးဖးထါ ကိးဒံကိးဂၤ ဃိးကးဘၣ်ကး ခဲလၢာ်ခဲဆ့ဖိဒံ စမါကးဒီး ယခုၣ်ဟီန့ၣ် တနံၣ် 64 နံၣ်တနံၣ်ယီၤ, 64 နံၣ်န့ၣ် နၢ်ဟူတၢ်ဆါခဲ တခါတုၤခါတုၤန့ၣ် တညါခီပနၢ်ဟူဃဲစဲမုၣ်, ဃဲစဲမုၣ်ဒ်သိးခဲဒ် ရိအ့ၣ်ဘျီဟဲဒီးအံၤခါဘၣ်နၢ်ပၢၢ်လၢဒီး မ့ၢ်ယကနၣ်လီၤစဲဒ်သိး ဖိလံၤန့ၣ် မ့ၢ်အိၣ် စံာ်ဒိၣ်ကိထီ စံာ်ဒိၣ်ထီထီ, တၢ်လဲၤ လဲၤဒီးဖိဒုလံ ဟးဒ်လဲၣ်ဟးဒ်လီၤ, ပှၤမူဒုညါခီ အိၣ်ဒီးပှၤန့ၣ် တၢ်ဖံးတၢ်မၤန့ၣ် အတလူၢ်ဃီလၢစးန့ၣ် အိၣ်တနီၤ အိၣ်ဒီးလၢခံဒီးန့ၣ် ပနၢ်ဟူဒီးလၢခံဒီးတလူၢ်န့ၣ် အိၣ်ဒီးတနီၤ, တၢ်ခါန့ၣ် ပမ့ၢ်တလဲၤဃု ပတလဲၤဃိာ် ပတလဲၤဘူးလဲၤတံၢ်န့ၣ် ယဆိကမိၣ် တဘၣ်နီတမံၤစ့ၢ်ကီး, အန့ၣ်ယ ၤ ပမ့ၢ်နၢ်ဟူ တၢ်နၢ်ဟူလၢပျၢၤခါ ပနၢ်ဟူလၢပနီၢ်ဖိစးလံန့ၣ် နၢ်ဟူဘၣ်ကၢ် ပကိးဖီလ့ၣ်ဝီၣ် ဖီလ့ၣ်ဝီၣ်ဒီးခဲန့ၣ် ခုၣ်ထီၣ်ဘၣ်ဖီၣ်န့ၣ် ပစးဟိန့ၣ် လၢညါန့ၣ် အမၤစးကဲတဲလၢညါန့ၣ် မ့ၢ်မ့ၢ်မ့ၢ် တဲဟါန့ၣ် ဖီလ့ၣ်ဝီၣ်ဖဲလဲၣ်, ဒ်သိးခဲဒ်သိး မုၢ်ဂၤနီၣ်လံၤဝဲနီၤလဲၣ် တဲဒၣ် နၢ်ဟူလၢ ကီၢ်စံဘှဲၣ်ဘၢလၢနီၢ်, နၢ်ဟူလၢစံာ်ပူၤဘှဲၣ်ဘၢလၢဖဲ တပိာ်ကနၣ်တၢ်န့ၣ် ယလဲၤတၢ်က့ၤတၢ်မ့ၢ်ယၤဒ်သိးခဲဒ် ကးတူၢ်ကးဖးဒ်သိးခဲသ့ၣ်ညါလၢ လၢထီဖိထီကၢ်တဲမ့ၢ်စ့ၢ်စပာ်တ့ၢ်နၤ မၤလီၢ်ဝါဒီး မၤလီၢ်မိၢ်ပၢ်ဒီး ပဟံးန့ၢ်ကလုၢ်ထါခိၣ် ဒ်သိးခဲန့ၣ် လီၤအုးလီၤဆူရၣ်ပျၢ်လီၤ ဒ်သိးခဲ တဲနၤပှဲၤန့ၣ်လီၤ ကးတူၢ်ဒ်သိးခဲန့ၣ် သ့ၣ်ညါလၢ လီၤအုးလီၤဆူရၣ် တဲနၤ တဲလိၤလိၤတၢ်န့ၣ်လီၤ ဒ်သိးခဲန့ၣ် အဂ့ၤန့ၣ်တပိာ်အိၣ်လၢၤဘၣ် အိၣ်ထဲလီၤအုးလီၤဆူ ဒ်န့ၣ်တၢ်ဘျုး ကးတူၢ် တၢ်ဘျုး ဘိၣ်မုၢ်သးဖှံအိၣ်ခိးခီ ဆဲးတၢ်ကၠိဆါကိးစံၣ်ကိးဃီကိး တီၢ်ကိးလဲၣ် စးထူ စးထူ ဒ်သိးကးတူၢ် န့ၣ်ဖးတံၢ်လၢနူၢ်ဂီၤခံ ကးတူၢ် နသ့ၣ်ညါ တၢ်ကတိၤတခါ ပကိးဖံးလိဝီၣ် ဖံးလိဝီၣ်န့ၣ် နၢ်ပၢၢ် ဖံးလိဝီၣ်န့ၣ် ကတဲဂၤတၢ်ခဲအံၤ ကဲတၢ်ကစီၣ် ပၠူဘၣ်တခါယီၤတခါအံၤ ဖံးလိဝီၣ်န့ၣ် ပှၤကညီန့ၣ် အတိၢ်စိပှီၢ်မး ပကိးလၢတၢ်ကူၣ်တၢ်လီၤလၢပှၤဒိၣ် ပကိးလၢဖံးလိဝီၣ် ဖံးလိဝီၣ် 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 ဖံးလိဝီၣ်န့ၣ် ဖံးလိဝီၣ် ဒ်န့ၣ် ကီၢ်ဒ်ကီၢ်လိၤဟဲဒ်န့ၣ် နကနၣ်မုၢ်နီၢ်သး ဖံးလိဝီၣ် နကလိဝီၣ်ခဲန့ၣ် ဟဲလၢမတၤလီၤ ပှၤစှၤလၢအဒိၣ်ဟဲကူၣ်တၢ်န့ၣ် တၢ်စှၤလၢအဒိၣ်ဟဲကူၣ်တၢ် ကလၢဖံးလိဝီၣ် သ့ၣ်ညါလၢစီတခဲအံၤ အခဲန့ၣ် နကနၣ်သး နကနၣ်လၢပကွီၢ်ခါန့ၣ် ပှၤကညီလၢညါန့ၣ် အကနၣ်ဒီးစိကွီၢ် ကနၣ်ဒီးညိကွီၢ် အခဲန့ၣ် လဲၤစိကွီၢ်ကဲ လဲၤညိကွီၢ်ကဲ ဖံးလိဝီၣ်လၢညါန့ၣ် ပှၤကညီလၢညါ အံၤလၢပနၢ်ဟူဘၣ် ပဖံးပဖုတဲအီၤမး ပှၤလၢအဟးဃုန့ၣ် ပစးဟူအဖီၣ်ပစးဟူလၢန့ၣ် အဟးလုၢ်တၢ် ဟးလဲၤတၢ်လၢအမါလုၢ် မါဟဲၣ် မါအတီထံအတီနိ အမါကျဲအမါပူၤ အမါဒၣ်လၢပှၤကညီ အဝဲန့ၣ် ပဖီၣ်န့ၣ် အဖိဖီၣ်န့ၣ် အလံၤန့ၣ် န့ၣ် ဖံးလိဝီၣ်ခါန့ၣ် တၢ်ကူၣ်တၢ်လီၤဟဲလၢပှၤစှၤဖးဒိၣ် လီၤကညီကးခီညီ အဂၤ တနံၤခံနံၤခါအံၤဒီး မ့ၢ်တဲာ်ခါအံၤဒီး တသ့ၣ်ညါဘၣ် အခဲန့ၣ် အခဲလၢယတိဒိၣ်တိကၠိဒီး ပှၤမံၤပှၤပှၢ်လၢယချုးဘၣ်ခံ ယဖီၣ်ဘၣ်အလီၢ် ယတဲကီၣ်ကါ ပကိးလၢဖံးလိဝီၣ် ဖံးလိဝီၣ် အအီၣ်အစးခီဒ်န့ၣ် အန့ၣ်န့ၣ်ထံၣ်ဘၣ်ဝဲအဒိဒ်သိးလၢ ပှၤတီထံလၢ နါပ့ၤဂ့ၤ ပှၤကူၣ်လုၢ် ပှၤကူၣ်လ့ ပှၤကူၣ်ကစၢၢ်ကူၣ်လၢန့ၣ် ပှၤကူၣ်ကျိာ် ပှၤကူၣ်စ့လၢန့ၣ် လၢန့ၣ်အလုၢ်အဝဲလၢတကျဲန့ၣ် ကဟဲကူၣ်န့ၣ် လၢန့ၣ် ပှၤမံၤပှၤပှၢ်လၢယလဲၤဘၣ် ယတိၢ်နီၣ်တဲကီၣ်ကါလၢ แม่ฮ่องสอน ဂ့ၤ จังหวัดตาก ဂ့ၤ เชียงราย ဂ့ၤ ลำปาง ဂ့ၤ ကံၢ်မဲ ဂ့ၤ တုၤလၢ กำแพงเพชร สุพรรณบุรี လၢပှၤကညီစ့ၢ်လၢယလဲၤဘၣ်လၢန့ၣ် ယလဲၤတဲကီၣ်ကါ အတၢ်အီၣ်ဝဲကိးတၢ်ခီမံၤလီၤစကစးတခါ ဒ်န့ၣ်နၤ โทรศัพท์ ဟဲကဒီးစးဒီးလံနီၤ တဲဒၣ်ကဒီး တူၢ်လီၤခီဆၢ ပတဲပှၤဖိသၣ်ညါ ဖုလၢဘၣ်လၢ မိၢ်ပၢ်တဲဝဲ ပလံၤပလံၤဒီး ပနၢ်လီၤလၢ်, ပတဲလဲၤဖဲန့ၣ်တဂ့ၤအီၤ, နလဲၤဃုအီၤ နလဲၤကိးဘၣ်သးန့ၣ်, နမ့ၢ်လဲၤဃုအီၤကိးဘၣ်သးန့ၣ် နမ့ၢ်ထံၣ်နၤန့ၣ်, အဖီၣ်နၤသးတံၤခီၣ်လၢမ့ၢ်တီၢ်ခံ, နပထံၣ်လံၤအီၤန့ၣ်, ပကနၣ်ပမိၢ်ပၢ်ကလုၢ်ဝဲသ့ၣ်ဒီး ပတလဲၤလဲၤနီၤသ့ ပကဲစံး ပဟဲပပျဲပတီၢ်ဘၣ် မ့ၢ်ထံၣ် ဒီးစီၤန့ၣ် မ့ၢ်တဲစီၤဝဲဟဲ မ့ၢ်န့ၣ် ကဘျးနၤ လၢပလံၤက့ၤလၢမိၢ်ပၢ်ဂီၤထံး ပလံၤပလံၤစ့လၢၤဘၣ် လၢဖိသၣ်ဒ်ကနၣ်မိၢ်ပၢ်ကလုၢ်သ့ ကွဲးနၤတၢ်ပှဲၤန့ၣ်လီၤ တၢ်ဘျုးတၢ်ဖှိၣ် ဘၣ်မုာ်သးဖှံကိးလၢအဂၤ တဲဝဲဒၣ်ကလီၤစီ မုၢ်ထီၣ်လါထီၣ် လဲၤဘၣ်သ့ၣ်န့ၣ် ဘုၣ်ထီၣ်န့ၣ်မူၤကျါကိးလၢအဂၤ စးထူ ဆိကမိၣ်အိၣ်စ့ဖဲလဲၣ် မုၢ်ဂၤအိၣ် ဃိးကီၢ်ထံယါ မုၢ်ဂၤအဲၣ်ထၢမိၢ်ဧါ မုၢ်ဂၤ အန့ၣ်န့ၣ် စးမုၢ်ဂၤအဲၣ်ထၢမိၢ်တဲန့ၣ်မး ကပမ့ၢ်စူၢ်မိၢ်စူၢ်ပၢ်စူၢ်တကျါန့ၣ် ပပူၤဖျဲးလၢ တၢ်ကူတၢ်လီၤ ပူၤဖျဲးလၢ တၢ်တရီတပါလၢန့ၣ်မး အဝဲဒၣ်စံးဆၢလၢစူၢ်မိၢ်စူၢ်ပၢ်တခါန့ၣ် အံၤခါန့ၣ် ယဆိကမိၣ် အကဲတၢ်စိတၢ်ကမီၤ ကဲတၢ်ဒံၣ်တၢ်ဒိတမံၤက့ တၢ်မိၢ်တၢ်ပၢ်န့ၣ်ဒီး အိၣ်ဒီးတၢ်စူၢ်ပှၤစါညၣ် အိၣ်ဒီးတၢ်ပလံၤစါဖုလၢအဖိလံၤအဂီၢ်ဒီး မ်ပလီၢ်ဝဲဒၣ် တၢ်ပလဲၤဃုာ်ဒီးလၢကိးပှၤစးမုၢ်ကျါဘၣ်ခါ ကဘၣ်ကၠူဝဲ ကဘၣ်ဆီပှၤမး တၢ်ဆူၣ်မဲာ်အီၤဒီးကဘၣ်စးန့ၣ် အဝဲဒၣ်ဒီးကတဲအလိၤလိၤဝဲဒီး ကဘၣ်ဆီနၤ ပကနၣ်တမုာ်ဒီး ပတဲလၢ ဖုလၢဘီၣ်ကဟဲ ဖီန့ၣ်နၤန့ၣ် လၢက့ၤစံးပြဲတခါန့ၣ် အန့ၣ်ခါန့ၣ် အကဲဒၣ် ပှၤကိးလၢ ပနူၢ်ပပျ့ၤလၢတၢ်မိၢ်တၢ်ပၢ်ကိးက့ၤအဖိလံၤတမံၤယၤ တဲတဲန့ၣ် တၢ်လၢညါဃၣ်န့ၣ် တၢ်ကူၣ် ပကိးတၢ်ကူၣ်ဆှါ တၢ်ကူၣ်ဆှါ အကဲတၢ်ကူၣ်ဆှါတမံၤ လၢအမၢလၢ အဂၤ ဖိဒံဖိသၣ်န့ၣ် ကနၣ်ပသးအိၣ်တၢ်ဖီလ့ၣ်ဝီၣ်န့ၣ် ဒ်သိးနတဲန့ၣ် ဖံလိၣ်ဝီၣ် ဖီလ့ၣ်ဝီၣ် အလၢ ပနၢ်ဟူကိးဂၤနီၤ တၢ်ဒီးလၢပနီၢ်ဖိသၣ်ဒ်န့ၣ် အကဲတၢ်ကူၣ်ဆှါတမံၤလၢပမံပပှၢ်ကူၣ် မ့ၢ်အကအိၣ်နီၢ်ကီၢ် မ့ၢ်ဘၣ်ဘၣ်အိၣ်နီၢ်ကီၢ်ဘုလု မ့ၢ်ကအိၣ်ထီၣ်ကအိၣ်က့ၤ ဘၣ်ဘၣ် အကကဲတၢ်ကူၣ်လၢအမၢလၢပသးဟူအပလံၤန့ၣ် ကအိၣ်က့ၤတၢ်န့ၣ် ဘၣ်ဆၣ်ဒ်န့ၣ်ဂၤ တၢ်တခါန့ၣ် နအိၣ်ထီၣ်လံ ကဘၣ်အိၣ်ထီၣ် ကီၢ်ထံကီၢ်လိၤကဘၣ် တၢ်မိၢ်တၢ်ပၢ်လၢန့ၣ်န့ၣ် ဟံးဒၣ်တခါန့ၣ်န့ၣ် မုာ်ဒီးဝဲဒီး မုာ်ဒီးဝဲထံၣ်ဒီး ကန့ၣ် မုာ်ဒီးဝဲထံၣ်ဒီး ဒ်သိးမၤဒီးဒ်လၢကလၢ ဖိလံၤကပလံၤ ဖိလံၤကနၣ်ဘၣ် န့ၣ် အိၣ် ပဆိကမိၣ်သးတိၢ်ဘၣ်နီၤ အိၣ်ကဲကဲ ပနၢ်ဟူဒၣ်တၢ်ကစီၣ်ဒီးပၢၢ်ထီၣ်တတီတတီ အဖီၣ်န့ၢ်ပသးဟူ ဒ်သိးညီအုၣ်န့ၣ် မ့ၢ်တပှၢ်တၢၢ် ကဖီၣ်လၢပှၢ်တၢၢ် တခါန့ၣ်န့ၣ် ဒ်သိးတဲယၤ မ့ၢ်တအိၣ်တၢ်န့ၣ် ပတတဲတသ့နီတဂၤဘၣ် မ့ၢ် တခါန့ၣ် အိၣ်ဒီးဒံၣ်အိၣ်ဒီးဒိးလံ ပတဲက့ၤ တဲက့ၤမ့ၢ်တဲက့ၤပှၤကလီၢ်လီၤ လီၤဘၣ်တဘၣ်န့ၣ် အိၣ်ဒီးထံၣ်ဒီး အန့ၣ် လၢတၢ်စီၣ်တၢ်ဆဲးတၢ်ကစီၣ်တမံၤတမံၤတကးတကးလၢတီၢ်ခဲန့ၣ် တနံၤညါပဆၢတၢ်ကီၢ်ထံလၢတၢ်ကစီၣ်မး တၢ်ကစီၣ်တခါန့ၣ် အကြၢးတကြၢးဘၣ်တဘၣ်တခါ ပမ့ၢ်တဲတခါဒီးတခါ တခါဒီးတခါန့ၣ်န့ၣ် အလီၤဘျဲလီၤ ဘၣ်န့ၣ်ဂ့ၤဒီး မ့ၢ်စဲးမ့ၢ်ဘၣ်န့ၣ် တၢ်မိၣ်မၢသးလၢဒ် ကစၢ်တိၣ် မုၢ်ဂၤဖါတံၢ် ဒီးအကနၣ်တၢ်ကစီၣ်ဖျၢၣ်ခါလီၤ လၢမ့ၢ်တနၢ်ပၢၢ်ဝဲဘၣ် မ့ၢ်တခီဖျိဝဲဘၣ် နၢ်ဟူဝဲတလီၤတံၢ်လီၤဆဲးဘၣ် မ့ၢ်ပဟဲတဲကီးကါဒီး ပဃုဝဲတၢ်လီၤတံၢ်လီၤဆဲး ပဟဲတဲကီးကါဂဲၤစ့မး မ့ၢ်မ့ၢ်မ့ၢ် ဖဲလၢဒ်န့ၣ် တၢ်ကဲပမ့ၢ်အိၣ်ဒီး ပကရၢပတဲဘၣ်ဃးတၢ်ကစီၣ် တၢ်ကစီၣ်န့ၣ် အိၣ်အမံၤမၤစၢ် ဖဲလၢန့ၣ် မုၢ်ဂၤဖါတံၢ်ဖံဖုအိၣ်လၢကစၢၢ်ကလိ စးဘၣ်အဲၣ်ဒိးနၢ်ပၢၢ်ခီဖျိတၢ်လၢအစီၣ်အဆဲးတၢ်ကစီၣ်ဖျၢၣ်ခါလီၤ ဒီးဆဲးကျိးဝဲတိၢ်ဒိၣ်ကၠိကစၢ်တိၢ် ခီဝံၤဒီး ပကဃုတၢ်နီၢ်ကီၢ်န့ၣ် ဟဲရၤလီၤစ့ၢ်ကီး ဘၣ်န့ၣ် ယကနၣ်ကျဲဘျုးက့မုၢ် ကျဲဘျုး ကျဲဘျုး မ့ၢ်တဲတကီဒ်န့ၣ်လဲၣ် ဒ်သိး ပကီညါလဲၣ် အစၢၤစၢ်ဂ့ၤ တဂ့ၤနာ်ဂ့ၤလၢပအိၣ်တဂၤတိၢ်တၢ်လဲၣ် တိၢ်တၢ်တဂၤ ဒ်သိးတီၢ်ခဲညါပတဲ တၢ်ကတိၤတၢ်သိၣ်တၢ်သီန့ၣ် ဒ်သိးလၢပျၢၤန့ၣ် ပကီဒ်သိးကစၢ်တူၢ်ကစၢ်ကဆံၣ်နီၣ်ဒီးတိၤတၢ်ဘံၣ်မဲာ်ကွံ တခါတီၢ်ခဲန့ၣ် ဘၣ်တိၤတဲအိၣ်ဒီးတၢ်ဒိတနီၤ အိၣ်ဒီးအဂီၤတနီၤ တဲနံၤကီးကါတနီၤတၢ်န့ၣ်န့ၣ် အမုာ်လၢ ပသးအိၣ်န့ၢ်အီၤအါတက့ၢ် န့ၣ်ညါ အန့ၣ်တၢ်ဆၢကတီၢ်အိၣ်ဂ့ၤ 3 နၣ်ထံဒီး စံးဘျုးစံးဖှိၣ်လၢ ကၠီယိၤ ဒ်လဲၣ်ကလဲၣ် ကဖးက့ၤဝဲ လၢတၢ်လၢအကတၢၢ်လၢတၢ်ဟါညါတထံၣ် ယကဖးဒ်နီၤ ယဘၣ်ဒီး ယကတၢ်ဆံးကဲ ယဖး ယမၤလီၢ်ပူၤဝဲဖိမုၢ်ဂၤဖါတံၢ်ဒ် စးဘၣ်အဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲး ဘၣ်ဃးတၢ်ကစီၣ်ဖျၢၣ်ခါလီၤ ဒ်သိးမဟါပတဲ COVID နီၤ ဒ်စံးဂၤန့ၣ် အဂ့ၤလီၤတဂ့ၤ စးဘၣ်အဲၣ်ဒိးသ့ၣ်ညါ မ့ၢ်စးတၢ်ကစီၣ်ဒ်သိးကဲလၢထံလၢကီၢ် ပှၤပၢထံပၢကီၢ် အန့ၢ်ဂၤတဲဒ်န့ၣ် အန့ၢ်ဂၤတဲဒ်န့ၣ် တခါန့ၣ်နီၢ်နီၢ်မၤသးဒ်လဲၣ် တၢ်ကစီၣ်ဒီးဒ်သိးလၢကစၢ်စီခါမး အန့ၢ်ဂၤတဲန့ၣ် အန့ၢ်ဂၤတဲန့ၣ်မး လၢတၢ်လဲၣ်တၢ်ကါလၢ မကလဲၣ်မကလီၤလၢနၢ်ဟူဘၣ်ဝဲနီၤ တၢ်ဆူးတၢ်ဆါတၢ်ဘၣ်တမုၢ်က စးဘၣ်အဲၣ်ဒိးသ့ၣ်ညါတၢ်လီၤတံၢ်ဝဲလၢခါလီၤ ခီဝံၤဆဲးကျိးတိၢ်ဒိၣ်ကၠိကစၢ်တိၢ် ခီဝံၤဒီး ပတဲလီၤသးပဃုန့ၣ် တ တၢ်စံၣ်ခီစံၣ်ညါန့ၣ် လၢအကဲထီၣ်နီၢ်ကီၢ်ဒီး ပကဟဲရၤလီၤတဲကီးကါဒီးမုၢ်ဂၤဖါတံၢ် ယဆိကမိၣ်ဒ်န့ၣ်မး ကစၢ်ဒိၣ် ဒ်န့ၣ်နီၤ. အန့ၣ်ဒီးတၢ်ဘျုးတၢ်ဖှိၣ်